စၢ်သးဘိယွၤဧၢ, စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပမ့တမ့ၢ်တၢ်နီတမံၤသနာ်က့ ပသ့ၣ်ညါပှၤလၢ ပသ့ၣ်ညါလၢ နအဲၣ်ပှၤလၢနတၢ်အဲၣ်တခီတၢၢ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပၢ်ဧၢ, ပစံးဘျုးစံးထီၣ်ပတြၢၤဘၣ်နၤ လၢတၢ်သးဝံၣ်သ့ၣ်တဖၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤပၢ်ဧၢ, ပအိၣ်ဘၣ်ဒီးပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအအဲၣ်ပှၤ ဆှၢပှၤလၢကျဲအတီသ့ၣ်တဖၣ်အိၣ်အဃိ ပစံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီး ပခိၣ်ပနၢ်ပနီၢ်သ့ၣ်တဖၣ်မ့ၢ်ဂ့ၤ, သရၣ်ဒိၣ် ဒီးပဝဲသ့ၣ် ပဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, ပသးဝံၣ်စံးထီၣ်ပတြၢၤနၤဝံၤ ဒီးပဒိးအၢၣ်လီၤစ့ၢ်ကီး ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤ လၢပတၢ်ဘူၣ်ထီၣ်ဘါထီၣ်တၢ်ရဲၣ်တၢ်ကျဲၤ တၢ်ခဲလၢာ်ကလဲၤအသးလၢအဂ့ၢ်အဝီန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, ဒီးဒ်န့ၣ်အသိး လီမ့ၣ်အူစဲးဖီကဟၣ်သ့ၣ်တဖၣ် line connection သ့ၣ်တဖၣ် တၢ်ခဲလၢာ်ခဲဆ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ အံးထွဲကွၢ်ထွဲ ပၢဆှၢန့ၢ်ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢ အအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤန့ၣ်တက့ၢ်. ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤလီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ ပၢၤပှၤဆှၢပှၤ ထူၣ်စုညံးကျဲပှၤ လၢပခိၣ်သးဘိယ့ၣ်ၡူးခရံာ်မ့ၢ်ဃ့နၤဒီးပစံးဘျုးနၤလီၤပၢ်ဧၢ, အၤမ့ၣ်. တၢ်ဆၢကတီၢ်ဘၣ်လၢပကလဲၤဆူပတၢ်ဘူၣ်တၢ်ဘါန့ၣ်လီၤ. ပစံးဘျုးဆိယွၤလၢ တသီညါအံၤစ့ၢ်ကီး ပချုးန့ၢ်ကဒါက့ၤတၢ်ဆိၣ်ဂ့ၤဆိၣ်ဝါအသီတနံၤလၢ ယွၤဟဲဒံးပှၤမုၢ်နံၤမုၢ်သီအဃိသတးဒီး ပဝဲခဲအံၤကိးဒံကိးနီၢ်ဂၤဒဲး ပကဂဲၤဆၢထၢၣ်ကိးဒံကိးနီၢ်ဂၤဒဲး, ဒီးပကသးဝံၣ်သကိး ပိာ်မုၣ်ကရၢမီထိ ဝံၤဒီးယကဖးထီၣ်လံာ်စီဆှံတဒ့, ဝံၤဒီးယဃ့ဘါထုကဖၣ်ဒၣ်ဝံၤ မ့ၢ်ဝံသးစူၤပကဆ့ၣ်နီၤဘၣ်ကိးဂၤဒဲးန့ၣ်တက့ၢ်. စံးထီၣ်ပတြၢၤ ယွၤ 25 အဆၢဖိ 1 တုၤလၢ 2, ဟဲသးဝံၣ်သကိးယွၤတက့ၢ်. သးခုဒီးကိးထီၣ်သကိးပတၢ်အုၣ်က့ၤခီၣ်က့ၤအလီၢ်တက့ၢ်. လဲၤသကိးဆူအမဲာ်ညါ, အိၣ်ဒီးတၢ်စံးထီၣ်ပတြၢၤ, ဒီးကိးထီၣ်သကိးအီၤလၢတၢ်သးဝံၣ်တက့ၢ်. ပဃ့ဘါထုကဖၣ်. လီၤပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပပၢ်ကစၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါ တနံၤညါအံၤ, ပချုးန့ၢ်ကဒီးက့ၤတၢ်ဆိၣ်ဂ့ၤဆိၣ်ဝါလၢပဘၣ်ရ့လိာ်သးဒီးနၤအဃိသတးဒီးယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ, ပဝဲကရၢခံ ဟံးန့ၢ်တၢ်ရဲၣ်တၢ်ကျဲၤ, ဒီးပစံးဘျုးနၤ, ဒိးအါဆၢထီၣ်နၣ်ရံၣ်ခဲအံၤ, ယွၤကလုၢ်ကထါလၢတနံၤညါအံၤ ပကဒိကနၣ်ဘၣ်တဖျၢၣ်လၢ်လၢ်, ဒီးကအိၣ်တံၢ်ဃာ်ဝဲဒၣ်လၢပသူၣ်ကံၢ်သးလဲပူၤ, ဒီးပကအိၣ်မူဆိးဂဲၤဝဲလၢပတၢ်အိၣ်မူခါဆူညါ, ခဲဒီးခါဆူညါအဂီၢ်, ဒီးတကးဒံးဘၣ်, ပဝဲလၢအဟဲဝဲဒၣ်တဂၤဒီးကိးဒံကိးနီၢ်ဂၤဒဲး, သုတမ့ၢ်လၢပကဟဲကလီတဂ့ၤ, ဒီးကဲထီၣ်သးတၢ်ဂံၢ်တၢ်ဘါ, ဒီးပကအိၣ်မူဆိးထွဲ, ဒီးပကမၤလၤကပီၤအါထီၣ်ယွၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအါဒိၣ်န့ၢ်အလီၢ်စ့ၢ်ကီးန့ၣ် ယွၤဧၢ, သိၣ်လိပှၤတနံၤညါအံၤ, ဒီးတနံၤညါအံၤ တၢ်ထုကဖၣ် ခီၣ်ထံးခၢၣ်သး အကတၢၢ်ကလဲာ်အသးဘၣ်ဘျီးဘၣ်ဒါလၢယွၤအတၢ်ဆိၣ်ဂ့ၤအဂီၢ်စ့ၢ်ကီးန့ၣ် ပျိာ်ဘၣ်စ့ၢ်ကီးယွၤအတၢ်မၤစၢၤ, သးစီဆှံဟဲလီၤဒီး မၤစၢၤပှၤလၢတနံၤညါအံၤ လၢသရိာ်ပူၤ ပဝဲလၢဟဲဝဲဒၣ်တဂၤဒီးကိးဒံကိးနီၢ်ဂၤဒဲးန့ၣ်, ဆိၣ်ဂ့ၤပှၤမၤစၢၤပှၤဒ်သိးလၢပသုတမံခ့တဂ့ၤ, ဒီးသုတမ့ၢ်စ့ၢ်ကီးလၢ ပဟဲကလီပဟဲဝံၤတၢ်မနုၤတဂ့ၤ, အိၣ်ဒီးပှၤမၤစၢၤပှၤ, ဒီးပဒိးအးလီၤစ့ၢ်ကီးတၢ်ရဲၣ်တၢ်ကျဲၤ, ဒီးစဲးဖီကဟၣ်သ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး တနံၤညါအံၤ တၢ်ဆၢကတီၢ်တၢ်ရဲၣ်တၢ်ကျဲၤသ့ၣ်တဖၣ် ပဒိးအးလီၤလၢယွၤအစုပူၤ, ထဲလၢခရံာ်မုၢ်ခိၣ်နၢ်လၢပှဲၤဒီးတၢ်အဲၣ်ပပၢ်ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ် မိၢ်ပိာ်မုၣ်ကရၢတၢ်သးဝံၣ်န့ၣ်လီၤ. ဝံသးစူၤလီၤနီၤ, ပကနၢ်ဟူဘၣ်တၢ်သးဝံၣ်လၢပိာ်မုၣ်ကရၢ ဖဲန့ၣ်အခါ ပကအိၣ်ဃုာ်ဒီးတၢ်ထၢဖှိၣ်နီၤ. ပကလုၢ်ထီၣ်သကိးပထိၣ်မးပူၤ. ပၢ်သးဘိယွၤဧၢ, တၢ်ဘျုးလီၤပစံးဘျုးနၤ, တနံၤညါအံၤ တုၤခဲကနံၣ်အံၤနလုၢ်အီၣ်လုၢ်အီပှၤ ဘၣ်ဃးဒီးလၢနီၢ်ခိတခီပၤလၢလၢပှဲၤပှဲၤ ဘံၣ်ဘံၣ်ဘၢဘၢအဃိသတးဒီးယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ အိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်တၢ်ဘါ ဒီးပဝဲလၢဟဲဝဲတဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး နဆှၢပှၤ ဒီးပတုၤဃီၤလၢယွၤခီၣ်ထံးမဲာ်ညါန့ၣ် တနံၤညါအံၤ ပဝဲလၢအဟဲစိာ်ဝဲဒၣ်စ့မၤဘူၣ်တဂၤဒီးကိးဒံကိးနီၢ်ဂၤဒဲးန့ၣ် မ့ၢ်စ့ၢ်ကီးလၢ လၢသူၣ်လၢသး ဒီးအဝဲသ့ၣ်တဖၣ်ဟ့ၣ်ဝဲဒၣ်တၢ်မၤဘူၣ်မၤတီၢ်န့ၣ်လီၤ. တၢ်မၤဘူၣ်မၤတီၢ်အံၤ ပှၤလၢအဟ့ၣ်ဝဲဒၣ်တဂၤဒီးကိးဒံကိးနီၢ်ဂၤဒဲး တၢ်ဆံဆဲးပူမ့ၢ်ဂ့ၤ, တၢ်မၤဘူၣ်မၤတီၢ်လၢအကျိၤအကွာ် အကွၢ်အကျဲသ့ၣ်တဖၣ်အိၣ်ဝဲဒၣ်အါမး, ပှၤလၢအဟ့ၣ်ဆူတၢ်မၤစၢၤတဖၣ် နကဆိၣ်ဂ့ၤဆိၣ်ဝါအီၤတဂၤဒီးကိးဒံကိးနီၢ်ဂၤဒဲး, ဒီးတကးဒံးဘၣ် စ့မၤဘူၣ်အံၤ လၢတၢ်အိၣ်ဖှိၣ်အပူၤ ကသူလၢ်ဝဲအဂီၢ်န့ၣ် တၢ်လီၢ်တတီၤဘၣ်တတီၤန့ၣ် ယွၤဧၢ ကကဲစ့ၢ်ကီးတၢ်ဘၣ်နသး ဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကတုၤဃီၤစ့ၢ်ကီးလၢ ယွၤအပှၤဂီၢ်မုၢ်တဂၤဒီးကိးဒံကိးနီၢ်ဂၤဒဲးအဂီၢ်စ့ၢ်ကီးန့ၣ် ယွၤဧၢ ဆိၣ်ဒီးမၤစၢၤဘၣ်တက့ၢ်. ဒီးပစံးဘျုးနၤ ပဒိးအးလီၤစ့ၢ်ကီးပတၢ်မၤဘူၣ်စ့မၤဘူၣ်လၢယွၤခီၣ်ထံးမဲာ်ညါ လၢခရံာ်မုၢ်ဃ့နၤလၢပှဲၤဒီးတၢ်အဲၣ်ပၢ်ကစၢ်ယွၤဧၢ. တနွံညါအံၤမ့ၢ်စ့ၢ်ကီး ထီလာ်အမုၢ်နံၤအဃိသတးန့ၣ် တနွံညါအံၤ ပှၤလၢကဟ့ၣ်ပှၤတၢ်ကစီၣ် ဃုထၢပာ်ဝဲ ဒ်တၢ်ဂ့ၢ်မိၢ်ပှၢ်ပာ်ဖျါဝဲအသိး မးသဲအဆၢဒိၣ် 27, မးသဲအဆၢဒိၣ် 27 အဆၢဖိ 15 ဒီး 26 န့ၣ်လီၤ. ယကဖးဖျါထီၣ်ဝဲ မးသဲအဆၢဒိၣ် 27 အဆၢဖိ 15 န့ၣ် ပာ်ဖျါဝဲလၢ ဒီးတၢ်လၢဘူၣ်န့ၣ် ပဒိးပျၢ်ပှၤဃိာ်ဖိတဂၤလၢပှၤဂီၢ်မုၢ်အဂီၢ် ဖဲဒၣ်ပှၤလၢအဘၣ်ဃးအသးလၢအီၤတဂၤဂၤန့ၣ် အလုၢ်အလၢ်အိၣ်ဝဲလီၤ. ခံတီၤတတီၤဖျါဖဲအဆၢဖိ 26 ဖဲန့ၣ်, တုၤနုၤတစု ပျၢ်ကွံာ်စီၤဘၤရးဘးလၢအဂီၢ်, ဒီးတီၤယ့ၣ်ၡူးဝံၤဒီး ဟ့ၣ်လီၤကွံာ်အီၤဒ်သိးအကဘၣ်တၢ်ပျၢ်ထီၣ်အီၤလၢထူၣ်စုညါအလိၤန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်အစုပူၤ လၢကဟ့ၣ်ဂံၢ်ဘါပှၤလၢလၢပှဲၤပှဲၤန့ၣ်လီၤ. ပကအိးထီၣ်ဝဲဒၣ်ပသးအမဲာ်သ့ၣ်တဖၣ် ဒီးပကဒိကနၣ် ဒီးပကစိာ်မူစိာ်ဂဲၤလၢပတၢ်မူပူၤန့ၣ်တက့ၢ်. ပစံးဘျုးဘၣ်ကစၢ်ယွၤအဘျုးအဖှိၣ်, ကစၢ်ယွၤပာ်မူပှၤနီၤ, ပမူဘၣ်ဒံးဒီးပမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ဒ်အမ့ၢ်တၢ်ပီးတၢ်လီအခါနီၤ. အဃိသတးပဝဲသ့ၣ်တဖၣ် ကစၢ်ယွၤပာ်မူပာ်ဂဲၤပှၤအလီၢ်လၢပကဘၣ်သ့စံးဘျုးစံးထီၣ်ပတြၢၤဝဲဒၣ်ကစၢ်ယွၤအဘျုးအဖှိၣ်နီၤ. တနွံညါအံၤ ဒ်အမ့ၢ်ထီလာ်အမုၢ်နံၤအသိး ပကမၤလိတၢ်ဂ့ၢ်လၢအဘၣ်ဃးဒၣ် ထီလာ်အမုၢ်နံၤ ဒ်ပိာ်မုၣ်ကရၢပာ်လီၤန့ၢ်ပှၤအသိးနီၤ. အဆိကတၢၢ်န့ၣ် တၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်လၢပှၤဂီၢ်မုၢ်သးလီဒီးတၢ်လၢစီၤပၤကစၢ်ဟ့ၣ်ဝဲ, တၢ်လၢပှၤဂီၢ်မုၢ်သးလီဒီးတၢ်လၢစီၤပၤကစၢ်ဟ့ၣ်ဝဲ. ပဝဲသ့ၣ်တဖၣ် ပချုးန့ၢ်ကဒီးထီလာ်မုၢ်နံၤအသီတဘျီ, ဒီးထီလာ်မုၢ်နံၤအံၤ မ့ၢ်စ့ၢ်ကီးမုၢ်တနံၤလၢပသးပ့ၤနီၣ်အီၤတသ့ဘၣ်. ဘၣ်မနုၤအဃိသတးလဲၣ်, ကစၢ်ခရံာ်တူၢ်တၢ်လၢပဂီၢ်, ဒီးဂ့ၤဝဲဒၣ်လၢပဝဲသ့ၣ်တဖၣ် ပကပာ်လုၢ်ပာ်ပှ့ၤမုၢ်တနံၤအံၤ, ဒီးဂ့ၤဝဲဒၣ်လၢပကဘၣ်သ့ၣ်နီၣ်ထီၣ်မုၢ်တနံၤအံၤ မ့ၢ်မုၢ်နံၤလၢပကစၢ်ခရံာ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲတၢ်ကီတၢ်ခဲ, ဒီးပကထံၣ်ဘၣ်တၢ်ဂ့ၢ်လီၤဆီတမံၤလၢနီၤ, ကစၢ်ခရံာ်အနီၢ်ကစၢ်ဒၣ်ဝဲတဆီတလဲအသးဘၣ်. ခီဖျိလၢပှၤဂီၢ်မုၢ်သ့ၣ်တဖၣ် အတၢ်တဂၢၢ်တကျၢၤ အတၢ်ပာ်သူၣ်ပာ်သးတဂၢၢ်တကျၢၤအဃိသတး ကစၢ်ခရံာ်န့ၣ် တဆီတလဲအသးဘၣ်. ကစၢ်ခရံာ်အဲၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် လီၤတံၢ်လီၤဆဲးနီၤ. အဃိသတး ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ်တၢ်နီၤဖးတၢတဘီန့ၣ်, တၢ်လၢပှၤဂီၢ်မုၢ်သးလီ မ့ၢ်တၢ်မနုၤလဲၣ်. တၢ်လၢပှၤဂီၢ်မုၢ်သးလီန့ၣ် မ့ၢ်တၢ်မနုၤလဲၣ်. ပကထံၣ်ဘၣ်လၢပှၤယူဒၤဖိသ့ၣ်တဖၣ်နီၤ, အဝဲအိၣ်ဒီးအတၢ် ဝံအတၢ်စံးပာ်သ့ၣ်တဖၣ်နီၤ, ဝံအတၢ်စံးပာ်ဝဲဒၣ်မ့ၤၡံအၤလၢကဟဲဝဲဒၣ်တဂၤနီၤ, ကဟဲဝဲဒၣ်တဂၤန့ၣ် ကအုၣ်က့ၤခီၣ်က့ၤအဝဲသ့ၣ်လၢတၢ်ကီတၢ်ခဲလၢတၢ်နးတၢ်ဖှီၣ်အပူၤ, အဝဲသ့ၣ်အိၣ်ဝဲဒၣ်ဒီးတၢ်နာ်ဒ်န့ၣ်လီၤ. ဒီးဖဲန့ၣ်ဆၢကတီၢ် ထီလာ်အမုၢ်နံၤအဆိကတၢၢ်န့ၣ် ဖဲခ့ခါဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢပှၤယူဒၤဖိသ့ၣ်တဖၣ်အိၣ်ဝဲဒၣ်လၢ ရိမ့ၤအတၢ်ပၢတၢ်ပြးအဖီလာ်ဒီး ဘၣ်တၢ်မၤအၢမၤနးအီၤအကလုာ်ကလုာ်နီၤ. ဖဲန့ၣ်အခါန့ၣ် အဝဲသ့ၣ်အဲၣ်ဒိးထူၣ်ဖျဲးထီၣ်ဝဲဒၣ်လၢတၢ်ကီတၢ်ခဲအပူၤနီၤ. အဃိသတးအဝဲအဲၣ်ဒိးဝဲဒၣ်လၢပှၤကမၤထူၣ်ဖျဲးအီၤ, ဒီးဝံသ့ၣ်တဖၣ်စံးပာ်ဝဲအသိးနီၤ, ပှၤလၢကဟဲဒီးအုၣ်က့ၤခီၣ်က့ၤအီၤ, ပှၤလၢကဟဲဒီးမၤထူၣ်ဖျဲးအီၤ, အဝဲသ့ၣ်ကွၢ်လၢ်ဝဲဒၣ်နီၤ. ဖဲန့ၣ်အခါန့ၣ် အဝဲသ့ၣ်အိၣ်ဒီးတၢ်ထံၣ် ဒီးအဝဲသ့ၣ်ဆၢမုၢ်လၢ်ဝဲဒၣ် ကစၢ်လၢကဟဲတဂၤအံၤ ကမၤထူၣ်ဖျဲးအဝဲသ့ၣ်လၢတၢ်ကီတၢ်ခဲတၢ်နးတၢ်ဖှီၣ် တကးဒံးဘၣ် ကမ့ၢ်ကစၢ်တဂၤလၢ ကလီၣ်ဖျါထီၣ်အစိကမီၤလီၤလိၢ်လီၤလးန့ၣ် ကထုးထီၣ်သူဝဲဒၣ်အစိအကမီၤ ဒ်သိးအဝဲသ့ၣ် ကအိၣ်ဖျါဝဲဒၣ်လၢပှၤကလုာ်သ့ၣ်တဖၣ်အမဲာ်ညါ ဒ်စီၤပၤတဂၤအသိးန့ၣ် ဘၣ်ဆၣ်သနာ်က့ဖဲန့ၣ်အဆၢကတီၢ် အဝဲသ့ၣ်ဆိကမိၣ်ဝဲအဆၢကတီၢ်န့ၣ် ဆိကမိၣ်ဝဲအသိးတၢ်တမၤအသးဘၣ်. ဖဲကစၢ်ခရံာ်ဟဲဝဲဒၣ်ဒီး ထံၣ်ဝဲဒၣ်ကစၢ်ခရံာ်, ကစၢ်ခရံာ်အနီၢ်ကစၢ်ဒၣ်ဝဲ တထုးထီၣ်သူအစိအကမီၤအလၤကပီၤဘၣ်. ကစၢ်ခရံာ်ဟဲန့ၣ် အဲၣ်ဒိးဟ့ၣ်ဝဲဒၣ် တၢ်လၢနီၢ်သး ဘၣ်ဃးဒီးလၢနီၢ်သးနီၤ. ဖဲန့ၣ်အခါန့ၣ် အဝဲသ့ၣ်ကမၢကမၣ်ဒီး အဝဲသ့ၣ် တနီၤနီၤသူၣ်ဒိၣ်သးဖျိးတၢ်နီၤ, တနီၤနီၤသူၣ်ဒိၣ်သးဖျိးတၢ် အဲၣ်ဒိးဝဲဒၣ်လၢကစၢ်ခရံာ်ကဟဲပၢတၢ်, ဒီးကစၢ်ခရံာ်ကဟဲ ဟ့ၣ်ဝဲဒၣ်တၢ်ဘီၣ်တၢ်ညီ, ကစၢ်ခရံာ်ကဟဲဟ့ၣ်ဝဲဒၣ်တၢ်မုာ်တၢ်ခုၣ်, ဒ်ဝံသ့ၣ်တဖၣ်စံးပာ်ဝဲဒၣ်လၢလံာ်စီဆှံအလီၢ်လံၤတကတြူၢ်အပူၤနီၤ. အဃိသတး ဖဲပကမၤလိသကိးခံတီၤတတီၤန့ၣ် မ့ၢ်ဝဲဒၣ် တၢ်လၢစီၤပၤကစၢ်ဟ့ၣ်ဝဲ, တၢ်လၢစီၤပၤကစၢ်ဟ့ၣ်ဝဲ. အါဘျီပဝဲမိၢ်ဖိလံၤသ့ၣ်တဖၣ်နီၤ, ဖိလံၤသ့ၣ်တဖၣ်ပထံၣ်ဘၣ်လၢ ဃ့တၢ်တမျိုးဒီးမိၢ် အဝဲသ့ၣ်ဒိးန့ၢ်ဘၣ်တၢ်လၢမိၢ်ပၢ်အအိၣ်န့ၣ် မ့ၢ်ဒၣ်တၢ်လၢအဂၤတမံၤလီၤ. ဒ်န့ၣ်အသိးစ့ၢ်ကီး ပကထံၣ်ဘၣ်လၢ ပှၤဂီၢ်မုၢ်သ့ၣ်တဖၣ်လိၣ်ဘၣ်တၢ်လၢအဂၤတမံၤ, ဒီးတၢ်လၢကစၢ်ခရံာ်ဟ့ၣ်ဝဲဒၣ် မ့ၢ်အဂၤတမံၤလီၤ. ဘၣ်မနုၤအဃိသတး ကစၢ်ခရံာ်တတူၢ်လိာ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် အတၢ်တူၢ်လိာ်အီၤလဲၣ်. ကစၢ်ခရံာ်ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤလၢဟီၣ်ခိၣ်ချၢနီၤ, ဖဲန့ၣ်အဆၢကတီၢ်ပှၤဂီၢ်မုၢ်သ့ၣ်တဖၣ် အဲၣ်ဒိးပာ်ထီၣ်အီၤလၢစီၤပၤ, ဟ့ၣ်အီၤတၢ်ခွဲးတၢ်ယာ်ဒိၣ်ဒိၣ်မုၢ်မုၢ် ဒ်သိးအဝဲကကဲထီၣ်စီၤပၤ, ဒီးကလဲၤနုာ်ဆူဝ့ၢ်ယရူၤၡလ့ၣ်အပူၤ, ဆၢကတီၢ်အခါန့ၣ် ပှၤဂီၢ်မုၢ်သ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါအီၤအါအါဂီၢ်ဂီၢ်နီၤ, ဒ်သိးအဝဲကကဲထီၣ်ပကစၢ်စီၤပၤကပၢတၢ်လၢဟီၣ်ခိၣ်နီၤ, ဘၣ်ဆၣ်သနာ်က့ ကစၢ်ခရံာ်တတူၢ်လိာ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ်, ကစၢ်ခရံာ်ထံၣ်သ့ၣ်ညါဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်သူၣ်ခံသးခံ, ပှၤဂီၢ်မုၢ်သ့ၣ်တဖၣ်လီၤထွံဝဲဒၣ်နီၤ, လီၤထွံဝဲဒၣ်လၢနီၢ်သးနီၤ, အဃိသတးန့ၣ် ကစၢ်ခရံာ်သ့ၣ်ညါဝဲဒၣ်, ဒီးကစၢ်ခရံာ်သ့ၣ်ညါဝဲဒၣ် ပှၤဂီၢ်မုၢ်သ့ၣ်တဖၣ်လီၤထွံဝဲဒၣ်အဃိသတး, အဝဲသ့ၣ်တအဲၣ်ဒိးဟ့ၣ်ဝဲဒၣ်ကစၢ်ခရံာ်တၢ်ခွဲးတၢ်ယာ်လၢနီၢ်သးဘၣ်. အဝဲအဲၣ်ဒိးဝဲဒၣ်လၢတၢ်ခွဲးတၢ်ယာ်လၢနီၢ်ခိ, ဒ်သိးတၢ်ကအိၣ်ဖျါလၢခိ, ဒ်သိးအဝဲသ့ၣ်အမဲာ်သး, အဝဲသ့ၣ်အမဲာ်သးကဖျါ, အဝဲသ့ၣ်ကကဲထီၣ်ဝဲဒၣ် ပှၤခရံာ်, အဝဲသ့ၣ်အမံၤကကဲထီၣ်တၢ်စံးထီၣ်ပတြၢၤလၢ အဝဲသ့ၣ်မ့ၢ်ယွၤအပှၤဃုထၢဖိ, ဒီးအမံၤကကဲထီၣ်တၢ်စံးထီၣ်ပတြၢၤနီၤ, အဝဲသ့ၣ်အဲၣ်ဒိးဝဲဒၣ်ဒ်န့ၣ်နီၤ. ဘၣ်ဆၣ်ပကထံၣ်ဘၣ်လၢ ကစၢ်ခရံာ်ထံၣ်သ့ၣ်ညါအဝဲသ့ၣ်အတၢ်ပာ်သူၣ်ပာ်သးန့ၣ် တမ့ၢ်လၢတၢ်ထူၣ်ဖျဲးလၢ ကဲစၢ်အတၢ်ပၢတၢ်ပြးအပူၤဘၣ်. မ့မ့ၢ်နီၢ်နီၢ်တခီန့ၣ် အဝဲသ့ၣ်အတၢ်လိၣ်န့ၣ် မ့ၢ်ဒၣ်တၢ်ထူၣ်ဖျဲးလၢနီၢ်သးနီၤ. ခီဖျိလၢတၢ်ပာ်ထီၣ်ထီသး, တၢ်ဆိကမိၣ်ဒိၣ်လီၤသး, တၢ်ထီဒါဝဲဒၣ်ကစၢ်ယွၤနီၤ, မ့ၢ်ဒၣ်တၢ်လၢတၢ်ပာ်ထီၣ်ထီသး မ့ၢ်ဒၣ်နီၢ်သးအတၢ်စၢဃာ်တခါနီၤ. အဃိသတးကစၢ်ခရံာ်ထံၣ်သ့ၣ်ညါဝဲဒၣ်လၢ မ့ၣ်ၡံအၤအံၤကဘၣ်ဟဲဒီးတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤနီၤ. ကဘၣ်တူၢ်သံအသးဝံၤ ကဘၣ်ဂဲၤဆၢထၢၣ်သမူထီၣ် ဒ်သိးကစးထီၣ်က့ၤအတၢ်အိၣ်မူလၢနီၢ်သးတခီပၤလၢလၢပှဲၤပှဲၤန့ၣ်လီၤ. လၢခံန့ၣ် တၢ်မၤအသး လၢမဲာ်ညါတနံၤတၢ်မၤအသးလၢထီလၣ်မုၢ်နံၤ ဒီးတနံၤညါအံၤထီလၣ်မုၢ်နံၤ မ့ၢ်တၢ်လၢအလီၤပလိာ်သးနီၤ. ထီလၣ်မုၢ်နံၤတနံၤတနံၤတမ့ၢ်မုၢ်နံၤလၢအလီၤဆီဘၣ်. ထီလၣ်မုၢ်နံၤတနံၤတနံၤန့ၣ် မ့ၢ်ဒၣ်တၢ်ဒ်သိးသိးလီၤ. မုၢ်မဆါတနံၤပထံၣ်ဘၣ်လၢခ့ခါဆၢကတီၢ်ခဲအံၤနီၤ, တၢ်မၤအသးလၢပထံလီၢ်ကီၢ်ပူၤနီၤ, ထံလီၢ်ကီၢ်ပူၤအံၤ ပှၤတနီၤနီၤအဲၣ်ဒိးဝဲဒၣ် ခီဖျိလၢတၢ်ကီတၢ်ခဲအဃိ ပှၤကအုကစွါဝဲဒၣ် ခီဖျိလၢတၢ်ပှ့ၤတၢ်ကလံၤဒိၣ်, ခီဖျိလၢထံကီၢ်တလဲၤအသးဘၣ်လီၢ်ဘၣ်စး, ခီဖျိလၢတၢ်တအိၣ်ဘၣ်လၢတၢ်အိၣ်တၢ်ဆိး, ခီဖျိလၢတအိၣ်ဘၣ်လၢဟံၣ်ပူၤဃီပူၤ, ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအကလုာ်ကလုာ်လီၤ. လၢတၢ်ကီတၢ်ခဲအပူၤ ပဝဲသ့ၣ်တဖၣ် ပအဲၣ်ဒိးထူၣ်ဖျဲးဝဲဒၣ်နီၤ, ပအဲၣ်ဒိးထူၣ်ဖျဲးဝဲဒၣ်, ဘၣ်ဆၣ်သနာ်က့ ပတၢ်ထူၣ်ဖျဲးအံၤမ့ၢ်ဒၣ်နီၢ်ခိအတၢ်ထူၣ်ဖျဲးနီၤ, ပတၢ်အဲၣ်ဒိးထူၣ်ဖျဲးအံၤမ့ၢ်ဒၣ်နီၢ်ခိအတၢ်ထူၣ်ဖျဲးလီၤ. ပတၢ်ထူၣ်ဖျဲးအံၤ ကစၢ်ခရံာ်ဟ့ၣ်ဒၣ်ပှၤသ့ဒၣ်တစိၢ်တလီၢ်လီၤနီၤ, ဒီးကစၢ်ခရံာ်အကလုၢ်ကထါစံးဝဲဒၣ် လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ, ဘၣ်ဆၣ်ဒီးပာ်သုသးခုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ကစၢ်ခရံာ်အၢၣ်လီၤဝဲဒၣ်လၢ ပကဘၣ်အဖှီၣ်လီၤ ဒ်ပမ့ၢ်ပှၤဟီၣ်ခိၣ်ဖိအသိးနီၤ, ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤနီၤ, တၢ်ကီတၢ်ခဲတၢ်ကိၢ်တၢ်ဂီၤလၢပကွၢ်ဆၢၣ်မဲာ်အံၤ တဘျီဘျီပဝဲသ့ၣ်တဖၣ် ပအိၣ်ဒီးတၢ်သူၣ်အ့န့သးအ့န့, ပအိၣ်ဒီးတၢ် ပအိၣ်ဒီးတၢ်ပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤအိၣ်ဝဲဒၣ်နီၤ. ဒီးပဝဲသ့ၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိး ပအဲၣ်ဒိးအိၣ်ဒၣ်မုာ်မုာ်ခုၣ်ခုၣ်, ပအဲၣ်ဒိးအိၣ်ဒၣ်ဘီၣ်ဘီၣ်ညီညီ, ပအဲၣ်ဒိးအိၣ်ဒၣ်လၢပကစၢ်ပဟံၣ်ပဃီနီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် ကစၢ်ခရံာ်ဟ့ၣ်ပှၤတသ့ဝဲထီဘိဘၣ်. ကစၢ်ခရံာ်န့ၣ် အဲၣ်ဒိးဝဲဒၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိး ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤ ကိးမံၤဒဲးလီၤနီၤ. ကစၢ်ခရံာ်ဟ့ၣ်ပှၤသ့ထီဘိန့ၣ် မ့ၢ်ဒၣ်လၢသ့ၣ်ဖျၢၣ်ထူၣ်စုညါအလိၤ လၢတၢ်ဟဲတူၢ်သံအသးလၢပဂီၢ်န့ၣ်လီၤ. ပမ့ၢ်ကွၢ်လၢမုၢ်မဆါတနံၤအံၤ ပဝဲသ့ၣ်တဖၣ် ဒ်သိးပထံကီၢ်ကဒိးန့ၢ်ဘၣ်ဝဲဒၣ်တၢ်သဘျ့အဂီၢ်နီၤ. ပဝဲသ့ၣ်တဖၣ် မိၢ်ပၢ်သရၣ်သမါတကးဒံးဘၣ် ဒီပုၢ်ဒီဝဲၢ် ပဝဲဟီၣ်ခိၣ်ဒီဖျၢၣ် ပာ်ဖှိၣ်ထီၣ်လိာ်ပသး ပအိၣ်ဒီးတၢ်ထုကဖၣ်နီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢဆၢကတီၢ်ခဲအံၤ တၢ်ထုကဖၣ်အဆၢသ့ၣ်တဖၣ်တဖျါထီၣ်ဒံးဘၣ်. ဘၣ်မနုၤအဃိသတး တၢ်ထုကဖၣ်အဆၢတဖျါထီၣ်လဲၣ်. ကစၢ်ယွၤမ့ၢ်မၤတၢ်န့ၣ် တဖျါမဲာ်န့ၣ်သ့ဝဲဒၣ်နီၤ. ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးသ့ၣ်ညါဒ်ပတၢ်ပာ်သူၣ်ပာ်သး, အဲၣ်ဒိးသ့ၣ်ညါဒ်ပဝဲသ့ၣ် ပမ့ၢ်ပှၤဟီၣ်ခိၣ်ဖိပတၢ်လိၣ်နီၤ. ကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် အဲၣ်ဒိးဝဲဒၣ်လၢပကထူၣ်ဖျဲးလၢ နီၢ်သးအတၢ်စၢဃာ်, ပမ့ၢ်သးလီဟီၣ်ခိၣ်အတၢ်မုာ်တၢ်ခုၣ် တစိၢ်တလီၢ်ထဲထဲနံၤညါ, ထးအတၢ် လၢထးအတၢ်လုၢ်ဒိၣ်ပှ့ၤဒိၣ်လၢကစၢ်ခရံာ်ဟဲဒီးဟ့ၣ်ပှၤန့ၣ် ပကဘၣ်သးလီအီၤအလီၢ်အိၣ်ဒိၣ်ဝဲဒၣ်နီၤ. ကစၢ်ခရံာ်ဟဲန့ၣ် ပှၤအဲၣ်ဒိးပာ်ထီၣ်လၢဟီၣ်ခိၣ်စီၤပၤဘၣ်ဆၣ်သနာ်က့ အဝဲတတူၢ်လိာ်ဝဲဒၣ်ဘၣ်. အဝဲအဲၣ်ဒိးကဲဒၣ်မူခိၣ်အစီၤပၤလီၤ. ဒ်သိးပဝဲသ့ၣ်တဖၣ်စ့ၢ်ကီးနီၤ ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်, အဝဲအနီၢ်ကစၢ်ဒၣ်ဝဲဟဲဒီးတူၢ်ဆါခီၣ်ဆါအသး, ဟဲဒီးပှ့ၤက့ၤပှၤလၢသ့ၣ်ဖျၢၣ်ထူၣ်စုညါအလိၤ, ဟဲဒီးတတဲပှၤလၢဟီၣ်ခိၣ်အဂ့ၢ်ဘၣ်. အဝဲအါဒၣ်တၢ်တက့ၢ်တဲပှၤလၢမူခိၣ်အဘီအမုၢ်အဂ့ၢ်, ဘၣ်ဃးဒီးပကထူၣ်ဖျဲးလၢဟီၣ်ခိၣ်အတၢ်စၢဃာ်, ပကထူၣ်ဖျဲးလၢဟီၣ်ခိၣ်အတၢ်သူၣ်လီသးကွံ, ဟီၣ်ခိၣ်မ့ၢ်ဒၣ်တၢ်တစိၢ်တလီၢ်, မုၢ်တနံၤပဝဲသ့ၣ်တဖၣ် ပကဘၣ်က့ၤအိၣ်လၢမူခိၣ်လီၤထူလီၤယိာ်အဃိသတး, ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲဒီးပှ့ၤက့ၤပှၤလၢ ခီဖျိတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤအဃိသတး, မ့ၢ်တတူၢ်သံအသးန့ၣ် ပဝဲသ့ၣ်တဖၣ် ပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤတသ့ဘၣ်အဃိသတး, ကစၢ်ခရံာ်အနီၢ်ကစၢ်ဒၣ်ဝဲ ပှၤမၤဆူးမၤဆါအီၤထဲလဲၣ်ထဲလဲၣ်, အဝဲမ့ၢ်ကစၢ်တဂၤလၢ မၤတၢ်ဘၣ်မၤတၢ်သ့ဘၣ်ဆၣ်သနာ်က့ ပှၤဒုးဒွဲၣ်စံးအၢအီၤထဲလဲၣ်ထဲလဲၣ်, အဝဲတတဲဆၢတၢ်နီတမံၤဘၣ်, တူၢ်တၢ်လၢပဂီၢ်, ဒ်သိးပဝဲသ့ၣ်တဖၣ် ပကဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, ကစၢ်ခရံာ်အဲၣ်ဒိးဝဲဒၣ်လၢ ပကဘၣ်အိၣ်ဘူးဒီးအီၤ, ပကဘၣ်သုးဘူးပသးလၢအီၤ, ပကဘၣ်မုၢ်လၢ်သးခုလၢအပူၤတဘိယူၢ်ဃီ, ပသုတဘၣ်ဝံပတၢ်ဝံတၢ်ယိးလၢအဃၢ, ပသုတဘၣ်ဝံတၢ်ကီတၢ်ခဲတၢ်ကိၢ်တၢ်ဂီၤလၢဟီၣ်ခိၣ်အံၤတဂ့ၤ, တၢ်ကီတၢ်ခဲလၢဟီၣ်ခိၣ်အံၤ ပကဘၣ်တစိၢ်တလီၢ်, ဒီးပကဘၣ်မ့ၢ်ပှၤလၢမုၢ်လၢ်သးခုတၢ်လၢမူခိၣ်ထးတဘိယူၢ်ဃီန့ၣ် ကစၢ်ခရံာ်အဲၣ်ဒိးဝဲဒၣ်, ဒီးကစၢ်ခရံာ်ဆၢမုၢ်လၢ်ဝဲဒၣ်, ဒီးကစၢ်ခရံာ်မုၢ်ဟါဒီးမုၢ်ဆါန့ၣ် ကစၢ်ခရံာ်မ့ၢ်ဒၣ်တၢ်ဒ်လီၢ်လီၢ်လီၤ. အဃိသတး ဒ်ကစၢ်ခရံာ်မ့ၢ်တၢ်ဒ်လီၢ်လီၢ်လၢပဂီၢ်အသိး ပဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီး ပကမ့ၢ်တၢ်ဒ်လီၢ်လီၢ်လၢကစၢ်ခရံာ်အဂီၢ်, ဒီးပသုတမ့ၢ်ပှၤလၢအသးကဒံကဒါ ဒီးအသးတဂၢၢ်တကျၢၤ လၢပတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတဂ့ၤ, ဒီးပကမ့ၢ်ပှၤလၢဒိးန့ၢ်တၢ်အုၣ်က့ၤခီၣ်က့ၤ အိၣ်ဒီးတၢ်သူၣ်ဂၢၢ်သးကျၢၤ, ဒီးအိၣ်ဒီးတၢ်ပာ်သူၣ်ပာ်သးအဂၢၢ်အကျၢၤ ဒ်ကစၢ်ခရံာ်အသးတဆံးလၢပဃိဘၣ်, ကစၢ်ခရံာ်အသးတလီၤဘှံးလၢအဝဲဟဲတူၢ်တၢ်လၢပဂီၢ်အဃိဘၣ်, မ့ၢ်ကစၢ်တဂၤလၢတဆီတလဲအသးဘၣ်, အိၣ်ဝဲဒၣ်လီၤစိၤလီၤထီ အိၣ်ဝဲဒၣ်လၢပခီၣ်ထံး တုၤအံၤဆူညါစ့ၢ်ကီး အဝဲကအိၣ်လၢပခီၣ်ထံး, ဒီးပကမ့ၢ်ပှၤလၢအသးတီဒီးအီၤ, မ့ၢ်ဒၣ်အံၤတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပသရၣ်မုၣ်ဟ့ၣ်ဂံၢ်ဘါပှၤ ခီဖျိလၢလံာ်စီဆှံနီၤ, တနွံညါအံၤမ့ၢ်စ့ၢ်ကီးထီလၢအမုာ်န့ၣ်, ယဲယစံးဘျုးကစၢ်ယွၤဖးဒိၣ် မ့ၢ်အဂ့ၢ်ဒ်လဲၣ် ယချုးန့ၢ်ဝဲဒၣ်ထီလၢအမုာ်န့ၣ်အဃိသတး, ယဲယအဲၣ်ဒိးအုၣ်ယသးတစဲးဘၣ်နီၤ, တလဲၤဒ်ဆူအမဲာ်ညါန့ၣ် ယဲယအဲၣ်ဒိးအုၣ်ယသးဒ်လဲၣ်န့ၣ် ယပၢ်သံဝံၤဝဲနီၤ, အိၣ်လၢကစၢ်ယွၤသးနါပှၢ်လိၤန့ၣ် လါမၤရှး 27 သီမးန့ၣ် ပှဲၤတနံၣ်လံ. ဒီးယစံးဘျုးကစၢ်ယွၤ, သနာ်က့န့ၣ် တချုးလၢယစံးဘျုးကစၢ်ယွၤန့ၣ် လၢအပူၤကွံာ်တနံၣ်န့ၣ် ယဲယၤလၢကစၢ်ယွၤန့ၣ် ယတကီလိာ်သးဘၣ်, အိၣ်တနံၣ်တီတီလီၤ, တနံၣ်ပှဲၤတီတီလီၤဘၣ်နီၤ. ဘၣ်မနုၤလဲၣ်န့ၣ် ယတဲကစၢ်ယွၤမး တၢ်လၢကစၢ်ယွၤနာ်မး နသ့ၣ်ညါတၢ်ခဲလၢာ်န့ၣ် တၢ်ကမၤအသးန့ၣ် ဘၣ်မနုၤတတဲဆိယၤလဲၣ်. ယသံကွၢ်တၢ်ကတိၤဒ်န့ၣ် အပၢ်သံမးဟါန့ၣ် ဘၣ်မနုၤတတဲဆိယၤလဲၣ်, ဘၣ်မနုၤတဟ့ၣ်ယၤ အယဲအံၤမ့ၢ်ဝဲဖိလံဘၣ်နီၤ, ယသံကွၢ်ဒ်န့ၣ်. ဒီးဘၣ်လၢအပၢ်သံဆၢကတီၢ်န့ၣ် ကီၢ်နၤဒဲးစ့ၢ် အဝဲမ့ၢ်မ့ၢ်ကအုမး ယနၢ်ဟူကီၢ်နၤဒဲးသနာ်က့န့ၣ် တၢ်ကဲထီၣ်နၤန့ၣ် ယတနၢ်ဟူနီတစဲးဘၣ်. ဒီးယသးဒိၣ်လီၤယသးဒီး ယသးဒိၣ်စ့ၢ်ကီးကစၢ်ယွၤန့ၣ် ဒီးဖဲန့ၣ်အခါမတၤမၤတအိၣ်ဘၣ် ပိာ်ခွါသ့ၣ်ဆၢက့ၤထီၣ်လၢလီၢ်မိၢ်ခံကိးဂၤဒဲး, ဒီးယအိၣ်တ့ၢ်ဒၣ်ယၤ, ဒီးယပုၢ်လၢယဖီလာ်လၢ အိၣ်လၢအဟုအသးဘၣ်နီၤ, ဒီးယပုၢ်သဒါဖိဒီးယဖိခွါဒီး အိၣ်ထဲပိာ်မုၣ်ပိာ်မၢၤဒီးအိၣ်ဒီးအဟုအသးဒီး တၢ်ကဲထီၣ်သးဒီးမတၤမၤတအိၣ်လၢယကပၤဘၣ်. ဖဲန့ၣ်အခါန့ၣ် ယဘၣ်မၤဒ်လဲၣ်တသ့ၣ်ညါဘၣ်. ယတဲကစၢ်ယွၤဧၢ ဘၣ်မနုၤပဲာ်တ့ၢ်ယၤတဂၤလဲၣ်. ယသံကွၢ်ဒ်န့ၣ်ဝံၤဒီး ပလဲၤလၢသီသံခိၣ်, ဒီးတုၤလၢသီသံခိၣ်ဖဲန့ၣ်ဆၢကတီၢ်န့ၣ် အရေးပေါ်အံၤမ့ၢ်နီၤ, သရၣ်တဲပှၤန့ၣ်ဘၣ်ထီၣ်တၢ်ဆါဟံၣ်, ဒီးယတဲသရၣ် တၢ်ဆါဟံၣ်န့ၣ်ဘၣ်ထီၣ်န့ၣ် ယသ့ၣ်ညါအဃိသတးန့ၣ် ယဟဲတုၤဝဲဒၣ်လၢတၢ်ဆါဟံၣ်န့ၣ် ဒီးဖဲန့ၣ်အခါမ့ၢ် တၢ်တမံသူၣ်မံသးယၤဘၣ်, တုၤလၢတၢ်ဆါဟံၣ်န့ၣ်မ့ၢ် သရၣ်သ့ၣ်ဆၢမ့ၢ်လီၤဂာ်တၢ်တသ့ၣ်ညါတၢ်နီတမံၤဘၣ်, ယဘၣ်တဲအီၤလၢ သရၣ်ဆံးလီၤ pressure ဖိမ့ၢ် ဒီးထိၣ်န့ၢ်ကီၢ်ယၤဖံးဖံးဖိတၢ်ဖိမ့ၢ်, ဒီးယတဲဘၣ် လူနာတဂၤအံၤမ့ၢ်နီၤ, အတၢ်ဆူးတၢ်ဆါအိၣ်မနုၤလဲၣ်, သရၣ်န့ၣ်ကွၢ်အီပီဒၣ်ယၤဒ်န့ၣ်မ့ၢ် အတထံၣ်ဝဲဖံးဖံးဘၣ်တထိၣ်န့ၢ်ကီၢ်ယၤဘၣ်, ဒီးယတဲအိၣ်မးမၤဖဲန့ၣ်အခါဒီး ယသးန့ၣ် တက့ၢ်နၢ်စးထီၣ်ဖဲန့ၣ်လံ လၢတၢ်ဆါဟံၣ်န့ၣ် ဒီးဖဲန့ၣ်အခါယကတိၤတၢ်လၢသရၣ်ဒီး ယတဲပီၣ်တဲပီတၢ်လၢသရၣ်အဆၢကတီၢ်န့ၣ် လၢယဖးခီၣ်ထံးန့ၣ် မတၤမၤတအိၣ်ဘၣ်. ယပုၢ်သဒါအိၣ်သနာ်က့န့ၣ် အကသ့ၣ်ညါမလဲၣ်နီၤ, အတသ့ၣ်ညါနီတမံၤဘၣ်. ယတဲပီၣ်တဲပီတၢ်လၢသရၣ်လၢပကလဲၤလၢ နေပြည်တော် ယချုးဝဲဒၣ် oxygen ဒီးယချုးဝဲဒၣ်ကါ, ဖဲန့ၣ်ဆၢကတီၢ်န့ၣ် ယပၢ်န့ၣ်အသးသမူဟးထီၣ်ဖဲန့ၣ် ဖဲန့ၣ်အခါန့ၣ် ယသးဒိၣ်ဒၣ် ဘၣ်တဲလၢပယီၤကျိာ် အထဲမှာလေ တၢ်ကပီၤလိာ်ဝဲလေ အထဲမှာ ဆူပွက်နေ ဒ်န့ၣ်စ့ၢ်နီၤ. ဒီးယဘၣ်သးဒိၣ် ယစးထီၣ်သးဒိၣ်လၢယဝဲၢ်ဒိၣ်ကတၢၢ် သးဒိၣ်တဂၤအါတမ့ၢ်ဒ်ကျဲဘၣ် ခံဂၤတဂၤ ယသးဒိၣ်လီၤတတီၤတတီၤဝံၤဒီး တမ့ၢ်ကျဲဘၣ်အိၣ်တ့ၢ်ဒၣ်ကစၢ်ယွၤတဂၤလီၤ. ယဘၣ်သးဒိၣ်အီၤလီၤကွၢ် ယဘၣ်သးဒိၣ်တၢ်မး ယဘၣ်သးမံမး ဒ်န့ၣ်စ့ၢ်နီၤ. ဒီးယတဲ ကစၢ်ယွၤဒီး နမ့ၢ်ကီကစၢ်လၢအမူဒီး ဘၣ်မနုၤတတဲဆိယၤလဲၣ်ဘၣ်နီၤ. ဖဲန့ၣ်အခါန့ၣ် စံးဘျုးစ့ၢ်ကီးမိၢ်တၢ်အိၣ်ဖှိၣ်ဘၣ်နီၤ, ပဃ့ဝဲဒၣ်တၢ်မၤစၢၤဒ်သိးလၢ ကဟဲကိးန့ၢ်ပှၤပၢ်ဘၣ်နီၤ, မၤစၢၤပှၤစ့ၢ်ကီးသိလ့ၣ်ဘၣ်နီၤ, အဃိသတးန့ၣ် စံးဘျုးစ့ၢ်ကီး ဖဲန့ၣ်အခါန့ၣ် ယသကိးဟံၣ်ကပိာ်ကပၤစ့ၢ်ကီးဘၣ်နီၤ, အဝဲသ့ၣ်ဆၢဒုးအိၣ်အါခီ အိၣ်ဒၣ်ခီန့ၣ် တဒ်သိး ဒ်လၢဒီပုၢ်ဒီဝဲၢ်အယဲၢ်မးဘၣ်နီၤ. ဒီးဖဲန့ၣ်အခါ တချုးလၢပၢ်သံန့ၣ် ပၢ်န့ၣ်တဲဃာ်ဝဲလၢကကိးဝဲဒၣ်သရၣ်ဒိၣ်သ့ၣ်ဆၢဝံၤဒီး ကဘါယွၤဝံၤဒီးကက့ၤထီၣ်မၤတၢ်လၢမိၢ်ခံဘၣ်နီၤ. ယဲဒုး ဖဲန့ၣ်ဆၢကတီၢ်န့ၣ် ယတဲကစၢ်ယွၤတၢ်ဘျီဒုး ယတဘါလၢယွၤဘၣ်, ဒီးယၤမ့ၢ်တသ့ၣ်ညါလၢနၤဘၣ်ကွၢ် ယမၤဒ်န့ၣ်, ဒီးက့ၤလၢဟံၣ်ဒီးပုၢ်ဝဲၢ်သ့ၣ်ဆၢန့ၣ် ဟဲက့ၤစဲၤခံဒီးအိၣ်ဒၣ်ယၤဒီး ဒီတနံၤမ့ၢ်တဲလိၤလိၤန့ၣ် ယတလဲၤတုၤတၢ်ဘါယွၤကၠိနီတဘျီဘၣ်. သရၣ်သမါသ့ၣ်ဆၢဟ့ၣ်ယၤတၢ်ဆၢကတီၢ်ဒ်သိးလၢ ဂ့ၤဂ့ၤဘၣ်ဘၣ်နီၤ ကစံးကတိၤဝဲဒၣ်ယွၤကလုၢ်ကထါ ယတမၤဘၣ် ဘူးလီၤ. ဘူးညဲဒ်န့ၣ်အဃိသတးန့ၣ်မ့ၢ် သရၣ်သမါတနီၤနီၤစ့ၢ်ကီး တဲတၢ်ကတိၤသ့ၣ်ဆၢ တၢ်ကတိၤသ့ၣ်တဖၣ်စ့ၢ်ကီးန့ၣ် အပၢၢ်ထီၣ်ဘၣ်နီၤ သနာ်က့န့ၣ် ယတဲ ယၤလၢကစၢ်ယွၤန့ၣ်သ့ၣ်ညါ သုတသ့ၣ်ညါဘၣ် လၢယသးပူၤန့ၣ် ယတဲဒ်န့ၣ်မ့ၢ် ကစၢ်ယွၤသ့ၣ်ညါ ဒီးတၢ်လၢကစၢ်ယွၤမ့ၢ် အသ့ၣ်ညါတၢ်လၢာ်နီၤ တမ့ၢ်လၢ ပယီၤတဲဒ်လဲၣ် စိတ်နာတာမဟုတ် စိတ်တိုတာမဟုတ် ဘုရားကို စိတ်ကောက်နေတာနီၤ စိတ်ကောက်နေတာ ဒ်န့ၣ်စ့ၢ်ကီးနီၤ. ယတစ့ၢ်န့ၣ် ကစၢ်ယွၤသ့ၣ်ညါ ဒီးတၢ်ကဲထီၣ်အသးဒ်အံၤန့ၣ် သ့ၣ်ညါသနာ်က့န့ၣ် ယတူၢ်လိာ်တကဲဘၣ်န့ၣ် ကစၢ်ယွၤန့ၣ်သ့ၣ်ညါ ယဘၣ်တူၢ်လိာ်န့ၣ်လၢယသ့ၣ်ညါသနာ်က့န့ၣ် ယတူၢ်လိာ်တကဲဘၣ်. ဒီး တၢ်လၢကစၢ်ယွၤမ့ၢ် သိပ်လိုအဲၣ်လီၤနီၤ အရမ်းချစ်ဖို့ကောင်းတယ် သိပ်လိုအဲၣ်လီၤ အန့ၣ်ဆၢကတီၢ်မ့ၢ် လၢတၢ်ဘူၣ်တၢ်ဘါဝံၤ တခါတခါဝံၤ ဒီးလၢတနံၤအတီၢ်ပူၤမ့ၢ် ကစၢ်ယွၤမ့ၢ် ယစိတ်ကောက်နေ အသ့ၣ်ညါအဃိသတးန့ၣ် အဆီယၤလၢတၢ်ဂ့ၢ်တမံၤဝံၤတမံၤ ဒုးသ့ၣ်နီၣ်က့ၤယၤမ့ၢ်နီၤ တချုးလၢယကကိးနပၤန့ၣ် ယဒုးသ့ၣ်နီၣ်နၤဒ်လဲၣ် ယပာ်ဖျါနၤဒ်လဲၣ် ဒီးဒုးသ့ၣ်နီၣ်ထီၣ်က့ၤယၤ ဒုးဆိကမိၣ်က့ၤယၤတခါတခါန့ၣ် မ့ၢ်ဒၣ်ဂီၢ်အကျိာ်လၢ အကျဲဒၣ်ဝဲမ့ၢ် သ့ဘၣ်လီၤ. တချုးအပၢ်သံန့ၣ် ဒီနၤညါန့ၣ် အမံတန့ၢ်ဘၣ်. အစ့ၢ်နီၤမံ မံတန့ၢ် အမံလီၤအသးတပၢၢ်ပၢၢ်, ဒီးအမံလီၤလၢပလၢကလးခးခီမ့မ့ၢ် အကသးအီၤန့ၣ် အဆင်တပြေဘၣ်. ဒီးဂီၤခီဒီးကစၢ်ယွၤဘျုးဖှိၣ်ဒီး အကတိၤတၢ်ကဲအီၤ, သနာ်က့န့ၣ် အကလံၤကျိာ်သ့ၣ်တဖၣ်နီၤ စးကပူၤလၢကလံၤကျိာ်သ့ၣ်တဖၣ် တသီၣ်ရှဲရှဲလဲၣ်ဒံးဘၣ်. ဖဲန့ၣ်အခါ ဂီၤခီဒီး သ့ၣ်ညါလီၤအသးမ့ၢ် cell phone လၢအဒီပုၢ်ဒီဝဲၢ်သ့ၣ်တဖၣ်အအိၣ်, ဒီးတဲဘၣ်ဝဲတၢ်ဂ့ၢ်တၢ်ကျိၤ ဒီးမၤလိာ်တံၢ်ဃာ်တၢ်. ဖဲန့ၣ်အခါန့ၣ် ယဒိအီၤထီၣ်စးဒီး ယနၢ်ဟူဒီး ယသးန့ၣ်ဟဲပၢၢ်ထီၣ်ဒ်လဲၣ်, လၢယသးလီၤ ယထးခိၣ်န့ၣ် ယတတဲဒံးဘၣ်, လၢယသးပူၤန့ၣ် ယတဲဒ်လီၤ, ကစၢ်ဧၢ နမ့ၢ်အဲၣ်ဒိးကိးမ့ၢ်ကိးခဲအံၤတဂ့ၤ, ခဲအံၤန့ၣ်မ့ၢ်ဝဲဒၣ် နိုင်ငံရေးအခြေအနေစ့ၢ်ကီးတဂ့ၤဘၣ်, ဒီးဘၣ်ဃးဒီး COVID ဘၣ်နီၤ, ဖဲန့ၣ်အဆၢကတီၢ်မ့ၢ် ပဟံၣ် အဝဲဖဲန့ၣ်မ့ၢ် တဂၤတဂၤလၢတအိၣ်သကိးလိာ်သးဘၣ်, တဂၤလၢတဂၤန့ၣ် အိၣ်ယံၤလိာ်သး, မ့ၢ်ဒၣ်ဒီပုၢ်ဒီဝဲၢ်လၢဟံၣ်ပူၤလီၤ. ဖဲန့ၣ်ဆၢကတီၢ်တဲ ကစၢ်နမ့ၢ်ကိးခဲအံၤမး မတၤမးတဟဲဘၣ်. ဒီးဒီပုၢ်ဒီဝဲၢ်စ့ၢ်ကီး နကဟဲက့ၤအဂီၢ်န့ၣ် ကျဲလၢအဆင်တပြေဘၣ်. ယဲယသးန့ၣ် ဟဲပၢၢ်ထီၣ်ဒ်န့ၣ်ဝံၤဒီး ယပၢ်န့ၣ်အိၣ်ဆူၣ်ထီၣ်က့ၤန့ၣ် ဒီးဟးထီၣ်ဟးလီၤဒီး ယဲယသးပ့ၤနီၣ် သနာ်က့န့ၣ် လၢခံမးန့ၣ်ဘၣ်နီၤ ကစၢ်ယွၤဒုးသ့ၣ်နီၣ်ထီၣ်က့ၤယၤလၢအကျိၤအကွာ်အကျဲဒၣ်ဝဲန့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤတနံၤပှဲၤဒီး ယဘၣ်တဲဒ်လဲၣ် ဘၣ်တူၢ်လိာ်ဘၣ်နီၤ, ဘၣ်တူၢ်လိာ်သ့ၣ်ညါယသးန့ၣ်တတူၢ်လိာ်ဘၣ်နီၤ. သနာ်က့န့ၣ် စ့ၢ်ကီးဝဲကစၢ်ယွၤန့ၣ်ဆၢကတီၢ်မး ယဲယပျံၤတၢ်တမံၤ သုသ့ကံန့ၣ်ဘၣ်နီၤ, သုသ့ကံန့ၣ် ဖျါအီၤစ့ၢ်ကီးတဲ့အတွက်ကြောင့် ဖျါကိၢ်ဘၣ်နီၤ, ကစၢ်ယွၤ ဘၣ်ယိၣ်လၢကစၢ်ယွၤကပဲတ့ၢ်ယၤမးနီၤ, ယပျံၤဒုးယပျံၤဒၣ်ဝဲ, သနာ်က့န့ၣ် ယတလဲၤတုၤဒၣ်လၢတၢ်ဘါယွၤကၠိဘၣ်, မ့မ့ၢ်လၢတၢ်ဂၤအချၢ လၢပလဲၤမၤဝဲဒၣ်တၢ်သးခုကစီၣ်လၢ ပှၤသုးခိၣ်ဖိအကျါသ့ၣ်တဖၣ်ဒုးပလဲၤဒၣ်ဝဲ, သနာ်က့န့ၣ်မ့ၢ်ဒၣ်ယတတုၤဒၣ်လၢတၢ်ဘါယွၤကၠိတခါလီၤ. တဘျီတခီၣ်န့ၣ် လဲၤတပျီၤဘၣ်သနာ်က့န့ၣ် ယသးန့ၣ်မး ဖိမုၣ်လဲၤစ့ၢ်ကီး လဲၤစ့ၢ်ကီး လၢတၢ်ဘၢၣ်စၢၤပူၤန့ၣ် ကစၢ်ယွၤကတိၤစ့ၢ်ကီးတၢ်လၢယၤမးနီၤ. အဃိသတးယစံးဘျုးစ့ၢ်ကီးကစၢ်ယွၤလၢတနံၤညါအံၤ ဆှၢခီဖျိယၤလၢ တနံၤညါအံၤ ဒီးလၢတၢ်ဘၢၣ်စၢၤဖဲန့ၣ်မး မ့ၢ်တဲန့ၣ် တၢ်မၤကွၢ်စ့ၢ်ကီးဟဲအိၣ်ဒီးယၤ ဘၣ်မနုၤလဲၣ်န့ၣ် ယပၢ်သံဝံၤမး ယလၢယသးတခီန့ၣ်မး ကစၢ်ယွၤအဲၣ်ယၤအဃိသတးန့ၣ် မၤကွၢ်ယၤလီၤ. ဘၣ်မနုၤလဲၣ်န့ၣ် ခဲအံၤန့ၣ် ခ့စးဝဲလၢတၢ်မနုၤလဲၣ်န့ၣ် ပှၤမၤဝဲဒၣ် outline, outline န့ၣ် တဲနမ့ၢ်အဲၣ်ဒိးကတိၤတၢ်လၢ နဒီပုၢ်ဝဲၢ်မ့ၢ်ဂ့ၤ, လၢနဟံၣ်ဖိဃီဖိန့ၣ် အဝဲသ့ၣ်ဆၢသံဆၢကတီၢ်န့ၣ် တကတိၤတၢ်ဘၣ်လၢနၤန့ၣ် အဝဲသ့ၣ်ဆၢမ့ၢ်မၤန့ၣ် နအဲၣ်ဒိးကတိၤန့ၣ် နကတိၤသ့ဝဲနီၤ. ခဲအံၤန့ၣ် လၢဖိခိၣ်လၢ ခ့စး ဒီးတကးဒံးဘၣ်လၢတၢ်ချၢစ့ၢ်ကီး ခ့စးဒ်န့ၣ် ယသးပၢၢ်ထီၣ်မး တၢ်မိၣ်လဲၤပသ့ယသးလၢအဝဲသ့ၣ်ဆၢအိၣ်မး တၢ်မိၣ်လဲၤပသ့ယသး ယပၢ်မိၢ်သံဝံၤဒီး တမၤလိဒံးဃာ်တၢ်နီတမံၤ ဒီးအဝဲန့ၣ်တၢ်ကတိၤစှၤန့ၣ်ဒီး လူၤအ့ဘၣ်နီၤ တကတိၤတၢ်အါအါဘၣ် ဒီးအါတက့ၢ်ယဲလၢယပၢ်န့ၣ် ယမ့ၢ်ကတိၤတၢ်န့ၣ်မး ယကလုၢ်အါန့ၣ်မး ယဆိကမိၣ်လၢအစှၤသနာ်က့န့ၣ်မးနီၤ တစှၤဘၣ်နီၤ. အန့ၣ်ဆၢကတီၢ်န့ၣ် ယတဲမး ယဘၣ်လဲၤလၢအဝဲသ့ၣ်ဆၢအိၣ် ယပၢ်အဲၣ်ဒိးမၤလိတ့ၢ်တၢ်မနုၤလဲၣ် ယဘၣ်လဲၤသံကွၢ်ဆၢကွၢ် အါဘျီနီၤ အန့ၣ်ဒီနွံကစၢ်ဒီလါညါဘၣ်ယၤ ယသးန့ၣ်မး တၢ်မိၣ်လဲၤဒၣ်ယသးလီၤ ယဘၣ်လဲၤသံကွၢ်လီၤ. ယတတဲမတၤမးဝဲသနာ်က့န့ၣ် ယဲတဂၤဒၣ်ဝဲနီၤ. ဖဲန့ၣ်ဆၢကတီၢ် ဒီတလါန့ၣ် သးန့ၣ်မၤဒ်န့ၣ်သနာ်က့န့ၣ် ယစံးဘျုးကစၢ်ယွၤလၢ အအိၣ်ဒီးယၤဝဲနီၤ အဘၢၣ်ဃာ်ဒ်ယၤ ဒီးဟံးစုကွၢ်မဲာ်ဒ်ယၤ တဆှၢစ့ၢ်ကီးယၤလၢ ကျဲအကမၣ်ဝဲနီၤ အထိန်းချုပ်ဒ်ယၤလၢတၢ်ပၢတၢ်ပြးအဃိသတးန့ၣ် ယစံးဘျုးကစၢ်ယွၤဖးဒိၣ်န့ၣ်ဘၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပချုးန့ၢ် ကစၢ်ခရံာ်တူၢ်သံအသးလၢပဝဲလိၤနီၤ တမ့ၢ်တၢ်ကလီကလီဘၣ် ဒီးပကစံးဘျုးကစၢ်ယွၤအဃိသတး မုၢ်က တၢ်ကစီၣ်ဆီၣ်ထွဲအဂီၢ် ပဝဲကိးဒံကိးနီၢ်ဂၤဒဲးကမျၢၢ် ကိးဒံကိးနီၢ်ဂၤဒဲး ပကဂဲၤဆၢထၢၣ်သဂၢၢ်သကိး ထါသးဝံၣ်အသီန့ၣ် 504, ထါသးဝံၣ်အသီန့ၣ် 504, ဖိသၣ်သးဝံၣ်တၢ်လၢပျၢၤ, ဖိသၣ်သးဝံၣ်တၢ်လၢပျၢၤ, ပမ့ၢ်ထံၣ်ကိးဒံကိးနီၢ်ဂၤဒဲး ပကဂဲၤဆၢထၢၣ်သးဝံၣ်သကိးတၢ်ကိးဒံကိးနီၢ်ဂၤဒဲးတက့ၢ်. ဘျုးဒိၣ်မးန့ၣ်လီၤ. ခဲအံၤတချုးပလဲၤဒံးလၢတၢ်ထုကဖၣ်န့ၣ် ပကနၢ်ဟူဘၣ်တၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါန့ၣ် အဆိန့ၣ် ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိး ပစံးဘျုးစ့ၢ်ကီး ပဒီပုၢ်ဝဲၢ်ကရူၢ်ခံ ပဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, ပသရၣ်ကမီၤသ့ၣ်တဖၣ်မ့ၢ်ဂ့ၤ, ပညၣ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး လၢဆှၢပှၤလၢကစၢ်ယွၤခီၣ်ထံးမဲာ်ညါအဃိန့ၣ်လီၤ. ဒီးဒ်န့ၣ်အသိး စံးဘျုးစံးဖှိၣ်ဘၣ်စ့ၢ်ကီး ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲးန့ၣ်လီၤ. ဒီးနွံလၢကဟဲန့ၣ် မ့ၢ်ဝဲဒၣ်နွံစီဆှံအဃိ, တၢ်ဆၢကတီၢ်ဒ်သိးအံၤန့ၣ် ကအိၣ်ဝဲဒၣ်လၢပသရၣ်ဒိၣ်အစုပူၤန့ၣ်လီၤ. ဒီးမုၢ်နံၤပူၤတသီ ပဝဲ ဖိလံၤသ့ၣ်တဖၣ် ပကဖးသကိးကစၢ်သးဘိယွၤအကလုၢ်ကထါန့ၣ် ကမ့ၢ်ဝဲဒၣ် 1 မိၤၡ့ အဆၢဒိၣ် 9 ဒီးအဆၢဒိၣ် 10 အဆၢဒိၣ်ခံဆၢန့ၣ်လီၤ. 1 မိၤၡ့ အဆၢဒိၣ် 9 ဒီးအဆၢဒိၣ် 10 ခံဆၢန့ၣ်လီၤ. ဒီးတၢ်ထုကဖၣ်အဂ့ၢ်လၢပခိၣ်ပနၢ်ပာ်လီၤန့ၢ်ပှၤန့ၣ် တၢ်ထုကဖၣ်လီၤဆီလၢထီလၢ်မုၢ်နံၤအဂီၢ်, တၢ်ဃူတၢ်ဖိးအစီၤပၤကဟဲစိာ်န့ၢ်ပှၤ တၢ်ဃူတၢ်ဖိးလၢပတၢ်အိၣ်မူအပူၤ, လၢပတၢ်ဖံးတၢ်မၤအပူၤအဂီၢ်, ခံ, ပကကဲထီၣ်ပှၤမၤဃူမၤဖိးတၢ်လၢတဂၤဒီးတဂၤအဘၢၣ်စၢၤအဂီၢ်, သၢ, ထံလီၢ်ကီၢ်ပူၤ ပှၤအိၣ်ဝဲဆိးဝဲကိးဂၤဒဲး ကအိၣ်ဆိးဘၣ်ဝဲလၢတၢ်ဃူတၢ်ဖိး ဒီးတၢ်နၢ်ပၢၢ်လိာ်သးအဂီၢ် ဒီးတၢ်ထုကဖၣ်လီၤဆီလၢကီၢ်ဘျံးပိာ်မုၣ်ကရၢအဂီၢ်, တၢ, ပိာ်မုၣ်ကရၢဖိ ပိာ်မုၣ်ကရၢဝဲၤလီၢ် ပှၤမၤတၢ်ဖိအဂီၢ်, ခံ, တၢ်အိၣ်ဖှိၣ်တဖၣ် အပိာ်မုၣ်ကရၢ ဒီးပိာ်မုၣ်ကရၢဖိတဖၣ်အဂီၢ်, သၢ, ပကီၢ်ဝဲၤလီၢ်ပှၤမၤတၢ်ဖိတဖၣ် ကပူၤဖျဲးဒီးတၢ်ဆူးအၢဆါသီအဂီၢ်, လွံၢ်, ကီၢ်ဘျံးတၢ်အိၣ်ဖှိၣ်တဖၣ် ကပူၤဖျဲးဒီးတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးအဂီၢ်, ယဲၢ်, ပှၤမၤယွၤတၢ်မၤကိးဂၤ ဒီးတၢ်အိၣ်ဖှိၣ်ဖိကိးဂၤ ကသုးဘူးအသးဆူယွၤအဂီၢ်ထံးထီဘိအဂီၢ်, နဲၣ်ရွဲၣ် သရၣ်မုၣ်ဖိဘံ, နဲၣ်ရွဲၣ်သဃဲၤ သရၣ်မုၣ်အဲၣ်ဆၢဂ့ၤ, မူဒါခိၣ် သရၣ်မုၣ်ဝဲဒၢၣ်ဝဲ, ဒီးသရၣ်မုၣ်ဒံဘ့ၣ်န့ၣ်လီၤ. ဒီးပသ့ၣ်ညါဘၣ်လၢ တဟါညါအံၤ 5 နၣ်ရံၣ်တခီ န့ၣ် တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါ တၢ်ထီၣ်ဟံၣ်တီခိၣ် ကအိၣ်စ့ၢ်ကီးဝဲဒၣ်လၢ ပဒီပုၢ်ဝဲၢ်မုၣ် ပခူၣ်မုၣ်ဖီအဟံၣ်စ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါ ဒီးမ့ၢ်စ့ၢ်ကီးတၢ်ကွဲမုာ်စ့ၢ်ကီးန့ၣ်လီၤ. တၢ်ဘျုး မုၢ်ကပိာ်မုၣ်ကရၢခိၣ် တဲဝဲဒၣ် ခဲကတနွံ အိၣ်ဝဲဒၣ်လၢတၢ်အိၣ်ဖှိၣ်သရၣ် အတၢ်ရဲၣ်တၢ်ကျဲၤစုပူၤအဃိန့ၣ် အဲၣ်ဒိးဘိးဘၣ်သ့ၣ်ညါဆူဝဲဒၣ် တၢ်ရဲၣ်တၢ်ကျဲၤလၢခဲကဒီတနွံလၢအမ့ၢ်ဒၣ်နွံစီဆှံန့ၣ်လီၤ. အဃိန့ၣ် ခဲကတနွံ Monday ပှၤလၢခံန့ၣ် တၢ်ရဲၣ်တၢ်ကျဲၤန့ၣ် ပလိာ်ဆ့ၣ်နီၤဒီးတၢ်ထုကဖၣ်မ့ၢ်ဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ပှၤက့ၤတၢ်ကစီၣ်လၢ Monday ဟါခီမ့ၢ်ဒၣ်သရၣ်ဒိၣ် Wallace မၠး ကအိၣ်စ့ၢ်ကီးဒီး တၢ်နုာ်လီၤဆူဘူၣ်စီဆှံလၢအမ့ၢ်နွံစီဆှံနွံတၢတသီန့ၣ်လီၤ. ခံသီတသီဒ်ကမ့ၢ်ဒၣ်ခးတၢ် သရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ်ကတီခိၣ်ရိၣ်မဲ ပလိာ်ဆ့ၣ်နီၤဒီးတၢ်ထုကဖၣ်ဒီးတၢ်သးဝံၣ် ပှၤက့ၤတၢ်ကစီၣ်မ့ၢ်ဒၣ်သရၣ်ဒိၣ်ဆၣ်ကပီၤထူ ဒီးအဝဲဒၣ်ကတီခိၣ်ရိၣ်မဲစ့ၢ်ကီးပှၤလၢဘူၣ်သ့ၣ်နီၣ်စီဆှံန့ၣ်လီၤ. သၢသီတသီန့ၣ်မ့ၢ်ဒၣ်ပိာ်မုၣ်ကရၢ, အဃိန့ၣ် ပိာ်မုၣ်ကရၢခိၣ်နၢ်သ့ၣ်တဖၣ် တကတီခိၣ်ရိၣ်မဲလၢတၢ်သူၣ်ဝံၣ်သးဆၢ ပှၤပလိာ်ဆ့ၣ်နီၤတၢ်ထုကဖၣ် ပှၤက့ၤတၢ်ကစီၣ်မ့ၢ်ဒၣ်ပတံၤသရၣ်ဒိၣ်စီၤရွှ့ၣ်ယံၤ လၢမ့ၢ်ဒၣ်သရၣ်ဒိၣ်စိန့ၣ်လီၤ. အဃိန့ၣ် အဝဲဒၣ် ကဟ့ၣ်စ့ၢ်ကီးပှၤဒီးဘူၣ်န့ၣ် မုၢ်သၢနံၤ သၢသီတသီလီၤ. လွံၢ်သီတသီ ကအိၣ်ဝဲဒၣ်လၢပှၤမၤတၢ်သးခုကစီၣ်သ့ၣ်တဖၣ်အစုပူၤ, အဃိန့ၣ် ပှၤလၢကပလိာ်ဆ့ၣ်နီၤကမ့ၢ်ပှၤလၢ အဘၣ်ဃးဒီးအန့ၣ် mission လၢမ့ၢ်ဒၣ်သံဒဲဒီးတံၤသကိးသ့ၣ်တဖၣ် ကတီခိၣ်ရိၣ်မဲ ဃုာ်ဒီးတၢ်သူၣ်ဝံၣ်သးဆၢ, ပှၤလၢက့ၤတၢ်ကစီၣ်မ့ၢ်ဒၣ်သရၣ်ဒိၣ် Doctor Livingstone အဝဲဒၣ်ကတီခိၣ်ရိၣ်မဲစ့ၢ်ကီးလၢဘူၣ်သ့ၣ်နီၣ်စီဆှံန့ၣ်လီၤ. ယဲၢ်သီတသီန့ၣ် မ့ၢ်ဝဲဒၣ် violin group သ့ၣ်တဖၣ်, အဝဲသ့ၣ်တဖၣ်ကတီခိၣ်ရိၣ်မဲလၢတၢ်သူၣ်ဝံၣ်သးဆၢ ဒီးပၢၤလီၢ်ဆ့ၣ်နီၤဘါထုကဖၣ်လီၤ. ပှၤလၢကဟ့ၣ်တၢ်ကစီၣ်ဒ်မ့ၢ်ဝဲဒၣ် ပတံၤသရၣ်ဒိၣ်ရှ့သးန့ၣ်လီၤ. မ့ၢ်ဝဲဒၣ် Good Friday စ့ၢ်ကီးန့ၣ်လီၤ. အဝဲဒၣ် ကတီခိၣ်ရိၣ်မဲစ့ၢ်ကီးပဝဲသ့ၣ်တဖၣ် လၢတၢ်သ့ၣ်နီၣ်ဘူၣ်စီဆှံန့ၣ်လီၤ. ဃုသီတသီလၢမုၢ်ဃုနံၤဟါန့ၣ် ပကကွၢ်တမှံၤသရၣ်တဖၣ် မ့ၢ်ဟဲတဂၤဂၤ, ဒီးမ့ၢ်တဟဲဘၣ်ဖဲဒုး မုၢ်ဃုနံၤယကတီခိၣ်ရိၣ်မဲက့ၤလၢ ဟးတၢ်ကစီၣ် ဒီးတၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံလီၤ. မုၢ်ဃုနံၤဟါဒုးဒ်မ့ၢ်ဒၣ်ပိာ်မုၣ်ကရၢသ့ၣ်တဖၣ်အသိးန့ၣ် တနံၤညါအံၤဒုးပိာ်မုၣ်ကရၢကအိၣ်ဝဲဒၣ်ခံဘျီ လၢတၢ်တီခိၣ်ရိၣ်မဲလီၤ. ဒီးခံခါတခါန့ၣ် ပလါအ့ဖြ့ၣ်အဂီၢ်တၢ်ဒုၣ်တၢ်အီၣ်န့ၣ် လီၤလီၤဆီဆီ တနံၤညါအံၤပမၤအီၤလၢမုၢ်သၢနံၤန့ၣ်လီၤ. အဂ့ၢ်ဒ်လဲၣ် ပအိၣ်ဒီးမုၢ်လွံၢ်နံၤတၢ်တ့တၢ်ဖျီလၢပလံၤမုၢ်သရၣ်ဘှ့ၣ်ထူ, မုၢ်ယဲၢ်နံၤတၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်အဃိသတးန့ၣ်, အဃိန့ၣ် စးထီၣ်လၢလါအ့ဖြ့ၣ်ဒီးတၢ်ကိၢ်ခါအံၤ တလၢာ်တဆ့န့ၣ် ပဝဲသ့ၣ်တဖၣ် ပကအိၣ်ဒီးတၢ်ဒုၣ်တၢ်အီၣ်တမုာ်ထူၣ်လီၤ. စးလၢဂီၤခီ 5 နၣ်ရံၣ်တုၤလၢ 12 နၣ်ရံၣ်, ဘၣ်ဆၣ်ပကမၤက့ၤအီၤတလါခံဘျီ, အဂ့ၢ်ဒ်လဲၣ် ဒီတနံၤအီၤတၢ်ကိၢ် အဘျီ ပဝဲသ့ၣ်တဖၣ်လၢ ပအ့ၣ်ကၠ့ၣ်တလါကိၢ်တလၢ, ပစဲးတလါလၢကိၢ်တလၢဘျီ မၤတပ့ၢ်အဃိ, ပတမၤလၢတသီ, ပကမၤခံဘျီ, လၢအ့ဖြ့ၣ်အခီၣ်ထံး အ့ဖြ့ၣ်အကတၢၢ် ဘၣ်ဆၣ်ပကမၤတၢ် မုၢ်ဆါခီတုၤလၢမုၢ်ဆါခီ, ဒီးလၢခံတဘျီစ့ၢ်ကီးကတုၤလၢမုၢ်ဆါခီန့ၣ်လီၤ. အအံၤမ့ၢ်တကီးတၢ်ဆီတလဲ တမ့ၢ်လၢ ပဝဲသ့ၣ်တဖၣ်ပဆှီလီၤပမၤကီးဘၣ်. အဂ့ၢ်ဒ်လဲၣ် လၢတၢ်အိၣ်သးအဖီခိၣ်န့ၣ် တၢ်ကိၢ်ခါဆၢကတီၢ်တၢ်ဒုၣ်တၢ်အီၣ်န့ၣ် ပကမၤခံဘျီ ဘၣ်ဆၣ် ပကမၤအီၤအထီၣ်တဘျီ အကတၢၢ်တဘျီ ပမၤတုၤ 12 နၣ်ရံၣ်လီၤ. န့ၣ်မ့ၢ်တၢ်ဘိးဘၣ်သ့ၣ်ညါန့ၣ်လီၤ. အကတၢၢ်တခါန့ၣ် နွံလၢကဟဲမ့ၢ်ဝဲဒၣ် Easter Sunday လီၤ. အဃိပဖိပလံၤသ့ၣ်တဖၣ်လၢအဲၣ်ဒိးဒိးစူၣ်ဒိးဘျၢသးထံ အခဲအံၤဒ်လၢပစရီပူၤဒံးဒၣ်ခံဂၤဒံးလီၤ. ပှၤလၢအဒိးဒိးဘျၢထံသ့ၣ်တဖၣ် မုၢ်ယဲၢ်နံၤပကစးထီၣ်သိၣ်လိအဃိသတးန့ၣ် ပှၤလၢအဲၣ်ဒိးဒိးဘျၢထံလၢ Easter Sunday ကွဲမုာ်ပှၤကိးဂၤဒဲးစ့ၢ်ကီး လၢသူၣ်စၢ်သးဘီၣ်မ့ၢ်ဂ့ၤ ပဝဲလၢသူၣ်စူၢ်သးစူၤလၢကဟံးန့ၢ်တၢ်ဒိးစူၣ်ဒိးဘျၢသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. 2021 နံၣ် ဒီး 2022 နံၣ် ခီဖျိလၢပတဘူၣ်ဘၣ်ဘါဘၣ်ယွၤလၢသရိာ်စိမိၤအပူၤ, ပမ့ၢ်ဘါယွၤ ပဘါဘၣ်ယွၤမဟါကၢၢ်လၢ 2022 ဒုး ပဘါဘၣ်ယွၤကစီဒီဘၣ်ဆၣ်ဒီး တၢ်ကွဲးနီၣ်သ့ၣ်တဖၣ် တဘၣ်လီၢ်ဘၣ်စးဘၣ်. အဃိသတးဒီးခဲအံၤ ယကပာ်ဖျါဒၣ်ဆဲးလၢ 2023 နံၣ် တနွံတဘျီတၢ်မၤဘူၣ်န့ၣ်လီၤ. ဒီးဆူမဲာ်ညါစ့ၢ်ကီးန့ၣ် ယကပာ်ဖျါတၢ်မၤဘူၣ် တလါတဘျီစ့ၢ်ကီးန့ၣ်လီၤ. လၢလါ January အပူၤန့ၣ် 7/1 2023 န့ၣ် တၢ်မၤဘူၣ်န့ၢ်ဝဲဒၣ် 7,000 ဘး, 14/1 2023 န့ၣ် မ့ၢ်ဝဲဒၣ် န့ၢ်ဝဲဒၣ် 46,400 ဘး, 21/1 2023, 46,550 ဘး, 28/1 2023 န့ၣ် 8,120 ဘး, February န့ၣ် 4/2 2023, 46,800 ဘး, 21/2 2023, 46,950 ဘး, 28/2 2023 န့ၣ် န့ၢ်ဝဲဒၣ် 36,900 ဘး, 25/2 2023, 72,100 ဘးန့ၣ်လီၤ. မၢ်ၡလး 4/3 2023, 46,400 ဘး, 21/3 2023, 33,650 ဘး, 28/3 2023, 63,450 ဘး, 25/3 2023 န့ၢ်ဝဲဒၣ် 66,150 ဘးန့ၣ်လီၤ. လၢသၢလါအတီၢ်ပူၤန့ၣ် တနွံတဘျီတၢ်မၤဘူၣ် မ့ၢ်ဝဲ န့ၢ်ဝဲဒၣ် 6,059,550 ဘးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးဘၣ်ကစၢ်ယွၤအဘျုးအဖှိၣ်လၢတၢ်ဘူၣ်တၢ်ဘါတဘျီညါအံၤ, ဒ်ပဃ့တ့ၢ်အီၤအသိးအိၣ်ဒီးပှၤခီၣ်ထံးခၢၣ်သး, ဒီးအကတၢၢ်စ့ၢ်ကီးန့ၣ် ပစံးဘျုးစ့ၢ်ကီးကစၢ်ယွၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးတနံၤညါအံၤ ပှၤလၢမၤသကိးတၢ်ဒီးယၤ သရၣ်မုၣ်သ့ၣ်တဖၣ် ဒီးပညါသ့ၣ်တဖၣ် ဒီးကမျၢၢ်လၢအဟဲဘါသကိးယွၤ တဂၤဒီးကိးဒံကိးနီၢ်ဂၤဒဲး ပစံးဘျုးစံးဖှိၣ်နၤ, ဒီးသုသူၣ်အိၣ်သးအိၣ် သုသးစဲဘူးလၢယွၤအဃိသတးဒီး သုဟဲတၢ်တဘျီညါအံၤ ယနာ်လၢတၢ်ဆိၣ်ဂ့ၤဆိၣ်ဝါ ကလူၤပိာ်ထွဲသုခံ, ဒီးယနာ်သပှၢ်ကတၢၢ်စ့ၢ်ကီး တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် တလီၤကွံာ်တကတၢၢ်သ့ဘၣ်, ဒီးယွၤတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးန့ၣ် ကလီၤဘၣ်လၢသုလိၤန့ၣ်မ့ၢ်စ့ၢ်ကီးတၢ်ဆၢဂ့ၤဆိစ့ၢ်ကီးန့ၣ်လီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢခဲကဲကဆိၣ်ဂ့ၤဖျါတၢ်အဂီၢ်န့ၣ်လီၤ. ခဲအံၤပကလဲၤလၢပတၢ်ထုကဖၣ်အဃိသတးန့ၣ် တချုးပလဲၤဒံးလၢပတၢ်ထုကဖၣ်န့ၣ် ပကသးဝံၣ်သကိးတၢ်ထုကဖၣ်အဆၢကတီၢ် တဆၢမ့ၢ်ဝံၤ ပညါ ကလါပှ့မိၢ် ကဃ့ဘါထုကဖၣ်တၢ်, မ့ၢ်ဝံၤန့ၣ် ပသရၣ်ဒိၣ် ကဆိၣ်ဂ့ၤဖျါတၢ်လၢပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးအဂီၢ်န့ၣ်လီၤ. လၢသးတဖျၢၣ်ဃီ ပဃ့ဘါထုကဖၣ်သကိးယွၤ, လၢပှဲၤဒီးတၢ်အဲၣ်တၢ်သးကညီၤ ပပၢ်သးဘိစီဆှံယွၤပကစၢ်ဧၢ, သးအံၤပှဲၤဒီးတၢ်စံးဘျုးစံးပတြၢၤက့ၤကစၢ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ဟ့ၣ်ပှၤတၢ်ခွဲးတၢ်ယာ်, ကစၢ်ဟ့ၣ်ပှၤတၢ်ဆၢတၢ်ကတီၢ် လၢပကရ့လိာ်မုာ်လိာ်ဘၣ်သကိးပသးလၢကစၢ်တၢ်လုၢ်လီၢ်စီဆှံအပူၤ, ဒ်အမ့ၢ်ပိာ်မုၣ်ပိာ်မၢၤအတၢ်ဘူၣ်တၢ်ဘါအသိး, ကစၢ်အိၣ်ပိာ်ပှၤ, ဒီးကစၢ်တုၤကျဲကတဲာ်ကတီၤလဲၤဆိတၢ်လၢပမဲာ်ညါဒီးပသ့ၣ်ညါ လဲၤသးဂ့ၤဂ့ၤဘၣ်ဘၣ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စးအဃိ တၢ်ဘျုးဒိၣ်မးန့ၣ်လီၤ. မ်ယွၤအမံၤဘၣ်တၢ်ပာ်စီဆှံအီၤလီၤစိၤလီၤဃာ်န့ၣ်တက့ၢ်. ကတီၢ်ဒီနၣ်ရံၣ်အံၤ စံးဘျုးကစၢ်ဒိၣ်မး ခီဖျိလၢနီၢ်ကစၢ်ဒၣ်ယဲ, ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့, ကစၢ်သူဒံးယၤလၢတၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်တ့တၢ်လၢ်လၢအိၣ်ဒီးယၤအသိး, ယမၤတသ့တဘၣ်ဘၣ်ဆၣ်သနာ်က့ နသိၣ်လိဒုးနၢ်ပၢၢ်ယၤ, နဟ့ၣ်ယၤတၢ်ခွဲးတၢ်ယာ်, နဟ့ၣ်ယၤတၢ်တူၢ်ဒူသးဒူ, နဟ့ၣ်ယၤတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ လၢတၢ်ခဲလၢာ်အဖီခိၣ် မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤလၢယဂီၢ်အဃိဒီး, မ်ယွၤအမံၤဘၣ်တၢ်ပာ်ထီၣ်ထီအီၤလီၤစိၤလီၤဃာ်န့ၣ်တက့ၢ်. ကတီၢ်ဒီနၣ်ရံၣ်အံၤ တၢ်အိၣ်ဃ့ထီၣ်ခိထီၣ်တၢ်ဆူယွၤကစၢ်သးဘိအအိၣ်န့ၣ်လီၤ. ဆိကတၢၢ်ကစၢ်ကပျၢ်န့ၢ်ဘၣ်ယတၢ်ဂံၢ်စၢ်ဘါစၢ်, တၢ်လီၤတူာ်လီၤကာ်, ယတၢ်တလၢတပှဲၤသ့ၣ်တဖၣ်န့ၣ်တက့ၢ်. သူၣ်ကညီၤသးကညီၤ, ဒီးတြူာ်ကွံာ်ညိကွံာ်န့ၢ်ဘၣ်တၢ်ဒဲးတူၢ်တၢ်ဒဲးဘါလၢအတြီကစၢ်တၢ်ဆိၣ်ဂ့ၤအကျဲစ့ၢ်ကီးန့ၣ်တက့ၢ်. ကတီၢ်ဒီနၣ်ရံၣ်အံၤ တၢ်အိၣ်ဃ့ထီၣ်ဆူဒ်အမ့ၢ် ထီလာ်အမုၢ်နံၤ, ဒီးပသ့ၣ်ညါလၢ ပဝဲကိးဒံနီၢ်ဂၤဒဲး ပကိးထီၣ်ဒၣ်ထီလာ်အမုၢ်နံၤလီၤ. ပကဘၣ်နၢ်ပၢၢ်အီၤလ့ၤတုၤလီၤတီၤ ပနၢ်ပၢၢ်အီၤတသ့ဘၣ်. ဒီးပှၤလၢအနၢ်ပၢၢ်အီၤ ဒီးသ့ၣ်ညါအီၤအိၣ်ဝဲဒၣ်အါမး, ဒီးပသ့ၣ်ညါလၢဒ်အမ့ၢ်ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်ဟဲနုာ်လီၤဆူဝ့ၢ်ယရူၤၡလ့ၣ် လၢတၢ်အဆိကတၢၢ်တဘျီ အလီၢ်ခံကတၢၢ်တဘျီ ဒ်အမ့ၢ်တၢ်ဟဲဒ်ကဟဲမၤဟူမၤဖိးတၢ်အသိးန့ၣ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢပှၤဟီၣ်ခိၣ်ဖိသ့ၣ်တဖၣ်တူၢ်လိာ်ဝဲတသ့ဘၣ်အဃိဒီး သ့ၣ်ညါလၢကစၢ်ယ့ၣ်ၡူးခရံာ်အတၢ်အိၣ်မူအံၤ ကဘၣ်တူၢ်ဆါခီၣ်ဆါသးလၢပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်ဟဲနုာ်လီၤဆူဝ့ၢ်ယရူၤၡလ့ၣ်တဘျီညါအံၤ ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကထံၣ်သ့ၣ်ညါက့ၤယွၤ, ဒီးလၢတၢ်အဲၣ်တၢ်သးအိၣ် အဲၣ်ဘၣ်ပှၤဟီၣ်ခိၣ်ဖိနီၢ်နီၢ်ဟ့ၣ်လီၤကွံာ်တၢ်တမူ, ဒီးတူၢ်တၢ်ဒဲးဘးလၢပဂီၢ်, ဒီးပှ့ၤက့ၤပှၤလၢအတုၤစီဆှံအသိးန့ၣ်, မုၢ်တနံၤအံၤ ပသ့ၣ်ညါလၢ ပလဲၤခီဖျိအိၣ်မူဒိကနၣ်ဘၣ်ကစၢ်အကလုၢ်ကထါ, ဒီးတစိၤဘၣ်တစိၤ ပသ့ၣ်ညါလၢ ပကိးထီၣ်ဘၣ်ဒ်ယွၤလၢအမ့ၢ်ပပၢ်အဃိ, ပစံးဘျုးဘၣ်ပပၢ်ကစၢ်ယွၤဒိၣ်မးန့ၣ်လီၤ. ဆၢကတီၢ်ဒီးနၣ်ရံၣ်အံၤ ပသ့ၣ်ညါဒ်အမ့ၢ်ထီလါအမုၢ်နံၤအသိးဒီး ပဘၣ်ဃ့ထုကဖၣ်တၢ်လိၣ်ဝဲဒၣ်အါမး, ခီဖျိလၢဟီၣ်ခိၣ်တဘ့ၣ်အံၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်အၢတၢ်သီသ့ၣ်တဖၣ်အိၣ်ထီၣ်ဝဲ, ဟီၣ်ခိၣ်ဖိကိးဂၤဒဲးလိၣ်ဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ပၢ်ယွၤဧၢ, သူၣ်ကညီၤသးကညီၤက့ၤ နပှၤဂီၢ်မုၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, လၢတၢ်လီၢ်ကိးပူၤဒဲး, တၢ်လဲၤခီဖျိကွၢ်ဆၢၣ်မဲာ်တမံၤဘၣ်တမံၤ, ယွၤပကစၢ်ဧၢ, မ်တၢ်ဃူတၢ်ဖိးကအိၣ်လၢပပူၤ, ဒ်ကစၢ်ယ့ၣ်ၡူးခရံာ်မ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိးအကစၢ်အသိး, ဟ့ၣ်လီၤကွံာ်အသးသမူလၢပဂီၢ်အဃိဒီး, ပတၢ်အိၣ်မူအံၤ ပကမ့ၢ်သကိးက့ၤ ပကတူၢ်လိာ်သကိးက့ၤ ကစၢ်ယ့ၣ်ၡူးခရံာ်လၢပသးအက့ၢ်အလဲအပူၤဒီး အိၣ်မူဒ်တၢ်ဘၣ်ယွၤအသးကသ့ကန့ၢ်အဂီၢ်န့ၣ်, ဟ့ၣ်ပှၤတၢ်ခွဲးတၢ်ယာ်သိၣ်လိဒုးနၢ်ပၢၢ်က့ၤပှၤန့ၣ်တက့ၢ်. ပတၢ်အိၣ်မူ ပတၢ်လဲၤခီဖျိဆူညါ သုတမ့ၢ်ဂ့ၤလၢပတၢ်စိတၢ်ကမီၤ ပတၢ်ဂံၢ်တၢ်ဘါ ပတၢ်ပာ်ထီၣ်ထီအသးလၢာ်တဂ့ၤ. မ့မ့ၢ်ပတၢ်အိၣ်မူကမ့ၢ်ဒၣ်ဝဲဒၣ်လၢအဆီၣ်လီၤသး, အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, အိၣ်ဒီးတၢ်အဲၣ်လိာ်ကွံလိာ်သးသကိးသကိးကသ့ကန့ၢ်အဂီၢ်န့ၣ်, ပၢ်ယွၤဧၢ, လူလီၤဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်စိတၢ်ကမီၤသ့ၣ်တဖၣ်လၢပပူၤန့ၣ်တက့ၢ်. ပပၢ်တၢ်ဘိယွၤဧၢ, တၢ်ဃ့ထီၣ်ကိးထီၣ်လၢတၢ်ဃူတၢ်ဖိးအကတီၢ်အံၤ တမ့ၢ်တၢ်လၢတၢ်ပှဲၤဘၣ်, နမ့ၢ်တၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်လၢတၢ်ပှဲၤကစၢ်န့ၣ်လီၤ. ဝံသးစူၤမၤလၢပှဲၤန့ၢ်ဘၣ်ပတၢ်ဃ့ထီၣ်ကိးထီၣ်သ့ၣ်တဖၣ်န့ၣ်တက့ၢ်. ကတီၢ်ဒီးနၣ်ရံၣ် သးအိၣ်ဃ့ထီၣ်စ့ၢ်ကီးတၢ်လၢပကီၢ်ဘျံးပိာ်မုၣ်ကရၢတၢ်ဖံးတၢ်မၤအဂီၢ်န့ၣ်လီၤ. ပသ့ၣ်ညါလၢပခိၣ်ပနၢ်သ့ၣ်တဖၣ်လိၣ်ဘၣ်တၢ်ထုကဖၣ်အါမးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ခီဖျိလၢထံကီၢ်တၢ်အိၣ်သး တၢ်မၤအသးသ့ၣ်တဖၣ်အံၤ ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤဒိၣ်မးလၢ ပှၤလၢအစိာ်ကစၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်မ့ၢ်ဂ့ၤ, ပှၤလၢအလဲၤဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤလၢသုးခိၣ်ဖိတၢ်ဖံးတၢ်မၤအလီၢ်မ့ၢ်ဂ့ၤ, လဲၤလၢဟီၣ်ခိၣ်ဒီဘ့ၣ်ဒီး စံၣ်တဲၤတဲလီၤကစၢ်အကလုၢ်ကထါသ့ၣ်တဖၣ်အဂီၢ်မ့ၢ်ဂ့ၤ, တမ့ၢ်တၢ်ညီလၢအဂီၢ်ဘၣ်. အဃိဒီးအဝဲသ့ၣ်တဖၣ်လိၣ်ဘၣ်တၢ်ထုကဖၣ်လၢပကသ့ၣ်နီၣ်ဆၢဂ့ၤအီၤလၢတၢ်ထုကဖၣ်န့ၣ်လီၤ. ဒ်အဝဲသ့ၣ်ဂုာ်ကျဲးစၢး, ဒ်န့ၣ်မိၢ်, ဒီးဒ်န့ၣ်ပိာ်မုၣ်ဂံၢ်စၢ်ဘါစၢ်သနာ်က့ နဟ့ၣ်အီၤတၢ်ခွဲးတၢ်ယာ်, နဟ့ၣ်အီၤတၢ်ကူၣ်ဘၣ်ကူၣ်သ့, လၢတၢ်အဲၣ်ဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤအဃိဒီးဟ့ၣ်လီၤသး, မၤတ့ၢ်လံအဃိဒီး ကစၢ်ကစိာ်ဆှၢဒံးအီၤ, ကစၢ်ကဟ့ၣ်ဒံးတၢ်ခွဲးတၢ်ယာ်, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ, လၢတၢ်ကူၣ်ထီၣ်ဖးလီၤတၢ်ဖံးတၢ်မၤတမံၤဘၣ်တမံၤ, ကကဲထီၣ်လိၣ်ထီၣ်ဝဲအဂီၢ်န့ၣ် ပလိၣ်ဘၣ်ကစၢ်သးဘိတၢ်ဟံးစုနဲၣ်ကျဲ သိၣ်လိဒုးနၢ်ပၢၢ်အီၤ, ဒီးပကီၢ်ပိာ်မုၣ်ကရၢခိၣ်နၢ်ကိးဒံနီၢ်ဂၤဒဲး, နဲၣ်ရွဲၣ်မ့ၢ်ဂ့ၤ, နဲၣ်ရွဲၣ်တဃဲၣ်မ့ၢ်ဂ့ၤ, ပှၤပၢၢ်စ့သ့ၣ်တဖၣ်မ့ၢ်ဂ့ၤ, လၢတၢ်ဖံးသကိးမၤသကိးတၢ်အပူၤ, ကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးကသ့ကန့ၢ်အဂီၢ်န့ၣ် ပဒိးအးလီၤစ့ၢ်ကီးလၢကစၢ်စုပူၤန့ၣ်လီၤ. ပၢ်သးဘိယွၤဧၢ, ပသ့ၣ်ညါလၢကီၢ်ဘျံးပိာ်မုၣ်ကရၢဒ်အမ့ၢ်တၢ်အိၣ်ဖှိၣ်တဖှိၣ်ဘၣ်တဖှိၣ် အိၣ်ဒီးလီၢ်ကဝီၤတကဝီၤဘၣ်တဝီၤလီၤ. ဒ်မ့ၢ်ဒ့သ့ၣ်တဖၣ်အသိး, ခီဖျိလၢတၢ်သးခုကစီၣ်တၢ်ဖံးတၢ်မၤ ကပာ်ဖှိၣ်မၤသကိးဘၣ်တၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံအဂီၢ်, ကစၢ်ကကတဲာ်ကတီၤန့ၢ်တၢ်ဘျုးတၢ်ဆိၣ်ဂ့ၤ, ကစၢ်ကဟ့ၣ်အီၤတၢ်ခွဲးတၢ်ယာ်လၢတၢ်ဖံးတၢ်မၤအပူၤ, တၢ်ဖံးတၢ်မၤခဲလၢာ်ကပှဲၤဒီး တၢ်သူၣ်မံသးမုာ်သူၣ်ခုသးခု, ဒီးကကဲထီၣ်လိၣ်ထီၣ်ဒီးလၢထီၣ်ပှဲၤထီၣ်ဒီး ယွၤအလၤကပီၤကအိၣ်ဖျါထီၣ်စ့ၢ်ကီးလၢအဝဲသ့ၣ်တဖၣ်တၢ်ဖံးတၢ်မၤအပူၤကသ့န့ၣ် ပဒိးအးလီၤစ့ၢ်ကီးလၢကစၢ်သးဘိယွၤစုပူၤန့ၣ်လီၤ. ဒီးအဝဲသ့ၣ်တဖၣ်ဆၢဒိးန့ၢ်စ့ၢ်ကီး ထံဖိကီၢ်ဖိသ့ၣ်တဖၣ် ကပူၤဖျဲးဒီးတၢ်ဒုးတၢ်ယၤတၢ်ဃ့ၢ်မှံဟးဖျိး မ့ၢ်စဲဃဲးလီၤ. ပၢ်သးဘိယွၤ, ပထံပကီၢ်ခဲအံၤ ပဘၣ်ဆၢမုၢ်လၢ်တၢ်မုာ်တၢ်ခုၣ်, တၢ်ကီတၢ်ဘီၣ်တၢ်ညီတမ့ၢ်တၢ်လၢအညီဘၣ်. မ့ၢ်တၢ်သ့ၣ်တဖၣ်လၢအဟဲအိၣ်ထီၣ်မၤတံာ်တာ်ပတၢ်အိၣ်မူပူၤန့ၣ်လီၤ. ပသ့ၣ်ညါလၢပှၤအါဂၤ ထံကီၢ်အါဘ့ၣ် တၢ်လီၢ်အါကဝီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဒုးတၢ်ယၤသ့ၣ်တဖၣ်အံၤန့ၣ် န့ၣ် ပဘၣ်မၤအီၤဒ်လဲၣ်ဒ်လဲၣ်န့ၣ် ပတဲတဘၣ်လၢၤဘၣ်. တၢ်ထုကဖၣ်ဒီး ပနာ်လၢ စၢ်ဖိလံၤက့သီပှၢ်လိၤ ဒီးဒူၣ်ဖိထၢဖိလၢသ့ၣ်ညါအဲၣ်ယွၤပျံၤယွၤသ့ၣ်တဖၣ် ထုကဖၣ်တပှၢ်ပှၢ်လီၤ. ဘၣ်ဆၣ်တၢ်ဆီတလဲသးတအိၣ်ဘၣ်. နာ်သက့ဒီးပှၤကညီသ့ၣ်တဖၣ်စ့ၢ်ကီး ဆီတလဲအသးတန့ၢ်ဘၣ်. တဃၣ်လိာ်က့ၤအသးဆူယွၤအအိၣ်ဘၣ်. ယွၤလိၣ်ဘၣ်ပှၤလၢအဃၣ်လိာ်သးဆူအအိၣ် ဒီးဟဲက့ၤဆူအအိၣ်န့ၣ်လီၤ. ဘၣ်ဆၣ်သနာ်က့ သးသမူအလီၢ်မၢ်ကွံာ်ဝဲဒၣ်အိၣ်ဝဲဒၣ်အါမးလၢတၢ်ခံးတၢ်နၤအကျါ, ဃိဒီးပၢ်ယွၤဧၢ, သူၣ်ကညီၤသးကညီၤက့ၤ ပသးသမူလၢအိၣ်လၢတၢ်ကံးတၢ်နၤအကျါသ့ၣ်တဖၣ်, ဒီးဃၣ်လိာ်ဘှီဘၣ်က့ၤအီၤ, ဒုးထံၣ်ဒုးသ့ၣ်ညါက့ၤလၢနတၢ်အဲၣ်, ဒီးဒုးပီၢ်ယၢ်လီၤက့ၤအသးဒီး ကဲက့ၤသူၣ်ဘုခီၣ်သးဆူယွၤအအိၣ်ကသ့ကန့ၢ်အဂီၢ်န့ၣ် ပဒိးအးလီၤစ့ၢ်ကီးလၢကစၢ်သးဘိယွၤအစုပူၤ, ဒ်သိးထံကီၢ်တဘ့ၣ်အံၤ ကမုာ်ဝဲခုၣ်ဝဲ ကဘၣ်လီၢ်ဘၣ်စးအဂီၢ်, ထံဖိကီၢ်ဖိတဂၤဘၣ်တဂၤ ဒူၣ်ဖိထၢဖိတဒူၣ်ဘၣ်တဒူၣ် ကသ့ၣ်ညါလီၤက့ၤအတၢ်အိၣ်မူ, အတၢ်ဖံးတၢ်မၤ, အတၢ်လဲၤတၢ်က့ၤ လုၢ်လၢ်သကဲးပဝးခဲလၢာ်, ဒီးကဃၣ်လိာ်က့ၤတၢ်ဆူယွၤအအိၣ်ဒီး တၢ်ခဲလၢာ်န့ၣ် ကစၢ်ကမၤတၢ်လီၤလးန့ၣ် ပသမၢအလီၢ်တအိၣ်ဘၣ်. လိၣ်ဒၣ်လၢပဝဲဒၣ်ဟီၣ်ခိၣ်ဖိသ့ၣ်တဖၣ် ပတၢ်အိၣ်မူ လီၤရၢၢ်လီၤစၢၤအဃိသတးဒီး ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်အံၤအသိးန့ၣ်လီၤ. ပၢ်ယွၤဧၢ, ဒ်လဲၣ်ဒ်လဲၣ်ဂ့ၤ, ပှၤလၢပျံၤနၤ ဒီးပာ်ဒိၣ်နၤသ့ၣ်ညါယွၤ, ဒီးတတံၤတန့ၢ်သးလၢယွၤအအိၣ်ဒံးဝဲဒၣ်အါမးအဃိ, နကသူၣ်ကညီၤသးကညီၤအီၤ, ဒီးနကဒိကနၣ်တၢ်ထုကဖၣ်, ဒီးနကဆိၣ်ဂ့ၤမၤစၢၤအီၤ, ဒီးနကမၤလၢမၤပှဲၤန့ၢ်ဘၣ်တၢ်ဃ့ထုကဖၣ်သ့ၣ်တဖၣ်န့ၣ်တက့ၢ်. ပပၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ ပသးအိၣ်ဃ့ထီၣ်စ့ၢ်ကီးတၢ်လၢပတၢ်အိၣ်ဖှိၣ်တဖှိၣ်အံၤအဂီၢ်န့ၣ်လီၤ. ပသ့ၣ်ညါလၢနအဲၣ်ဘၣ်ပတၢ်အိၣ်ဖှိၣ်တဖှိၣ်အံၤ, ဒီးသူၣ်ထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ဒ်အမ့ၢ်အလီၢ်အကျဲလၢ တၢ်ပာ်လီၤအီၤလၢအဘၣ်ဝဲအဃိဒီး, ပသ့ၣ်ညါလၢတၢ်ဘူၣ်ထီၣ်ဘါထီၣ်တဘျီဘၣ်တဘျီန့ၣ် ပသ့ၣ်ညါလၢတၢ်လီၢ်ဒ်တလီၤပဲာ်လီၤဟိဘၣ်, မ့ၢ်တၢ်လၢတၢ်ပှဲၤအဃိဒီး ပစံးဘျုးကစၢ်န့ၣ်လီၤ. ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ် အိၣ်ဒီးဒ့သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢပိာ်မုၣ်ဝဲၤကျိၤမ့ၢ်ဂ့ၤ, ဒီးသးစၢ်သ့ၣ်တဖၣ်မ့ၢ်ဂ့ၤ, ပခးသးသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး မၤသကိးဘၣ်တၢ်ဒီးတၢ်အိၣ်ဖှိၣ်တဖှိၣ်အံၤ ဒိၣ်ထီၣ်ထီထီၣ်ဝဲဒၣ် ပစံးသ့ဝဲဒၣ်န့ၣ်လီၤ. အဃိသတးဒီးကစၢ်ကဆိၣ်ဂ့ၤဆိၣ်ဆၢဒ်ပတၢ်အိၣ်ဖှိၣ်တဖှိၣ်အံၤ, ခိၣ်နၢ်သရၣ်သမါ ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် လၢတၢ်ဖံးသကိးမၤသကိးတၢ်အပူၤ ကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးကသ့ကန့ၢ်အဂီၢ် ပလိၣ်ဘၣ်ကစၢ်သးဘိယွၤအတၢ်ဟံးစုနဲၣ်ကျဲ သိၣ်လိဒုးနၢ်ပၢၢ်က့ၤအီၤ ပှၤတဂၤဘၣ်တဂၤန့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဃ့ထီၣ်စ့ၢ်ကီးတၢ်လၢ ပပိာ်မုၣ်ဝဲၤကျိၤသ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါလၢ ပပိာ်မုၣ်ခိၣ်နၢ် ဒ်မ့ၢ်ပသရၣ်မုၣ်နီၢ်ကစၢ်ဒၣ်ဝဲ ဟ့ၣ်လီၤဝဲလံာ်ကဘျံး ဒ်သိးပကသ့ၣ်နီၣ်ဆၢဂ့ၤမုာ် ဒ်အမ့ၢ်ဆီထံပိာ်မုၣ်ကရၢအဖိသ့ၣ်တဖၣ် လၢကသ့ၣ်ညါလီၤက့ၤအလုၢ်အပှ့ၤအမူဒါ ဒီးကသူၣ်ဘုခီၣ်က့ၤသးဆူယွၤအအိၣ်, ဒီးပကသ့ၣ်နီၣ်ဆၢဂ့ၤအီၤလၢတၢ်ထုကဖၣ် လံာ်ကဘျံးဖိတဘ့ၣ်အံၤန့ၣ် ဒီတလါညါ ဒ်ယဒိးန့ၢ်ဘၣ်အသိး, ဒီးယဃ့ကတုၤကညးတၢ်တနွံဘၣ်တနွံ, ကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤလၢအဘၣ်ယၤအံၤန့ၣ် မ့ၢ်ဒၣ်တၢ်ထုကဖၣ်လၢကဘၣ်တတုၤကညး ပှၤအါဂၤအဂီၢ်, ပှၤအါဂၤကက့ၤဟဲက့ၤဆူယွၤအအိၣ်ကသ့ကန့ၢ်အဂီၢ်န့ၣ် လိၣ်ဘၣ်ကစၢ်သးဘိယွၤတၢ်ဒိကနၣ်တၢ်ထုကဖၣ်ဒီး ဆှၢဂီၤက့ၤပှၤဂီၢ်မုၢ်သ့ၣ်တဖၣ်, ဒ်အမ့ၢ် ဆီထံပိာ်မုၣ်ကရၢဖိသ့ၣ်တဖၣ်ခဲလၢာ်, ဒ်အမ့ၢ်မိၢ်သ့ၣ်တဖၣ်, ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်, ကမ့ၢ်မိၢ်သ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ, ဒီးကမ့ၢ်မိၢ်သ့ၣ်တဖၣ်လၢသူၣ်ဘုခီၣ်က့ၤသးဆူကစၢ်ယွၤအအိၣ်, ဒီးကမ့ၢ်မိၢ်သ့ၣ်တဖၣ်လၢအဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ တိာ်ဖိတိာ်လံၤလၢထူကျဲယွၤကျဲ, အိၣ်မူဒ်တၢ်ဘၣ်ယွၤအသးကသ့ကန့ၢ်အဂီၢ်, ဒီးလၢတၢ်ဖံးတၢ်မၤအပူၤစ့ၢ်ကီး ဒ်တၢ်ရ့လိာ်မုာ်လိာ်သးပိာ်မုၣ်ကရၢအကတီၢ်တဘျီဘၣ်တဘျီစ့ၢ်ကီး, ကမ့ၢ်မိၢ်သ့ၣ်တဖၣ်လၢဟ့ၣ်လီၤတၢ်ဆၢကတီၢ် ဟ့ၣ်တၢ်ခွဲးတၢ်ယာ်လၢတၢ်ရ့ဒီးယွၤကသ့ကန့ၢ်အဂီၢ်န့ၣ် သိၣ်လိဒုးနၢ်ပၢၢ်ဘၣ်မိၢ်သ့ၣ်တဖၣ်အံၤ, ဒုးဒိၣ်ထီၣ်ဒုးနၢ်ပၢၢ်အီၤ, ဒီးစိာ်ဆှၢအီၤန့ၣ်တက့ၢ်. ဆီတလဲက့ၤအဝဲသ့ၣ်တဖၣ်အတၢ်အိၣ်မူ, တၢ်ဖံးတၢ်မၤလၢအမ့ၢ်နီၢ်ခိတၢ်ဖံးတၢ်မၤသ့ၣ်တဖၣ်အံၤ, ဃုနံၤဃုသီအတီၢ်ပူၤန့ၣ် မၤဘၣ်ဝဲ, နွံသီတသီန့ၣ်, ဒ်အမ့ၢ်ကစၢ်အတၢ်လုၢ်ဟံၣ်အသိး, ဒီးကသ့ၣ်ညါလီၤက့ၤအလုၢ်အပှ့ၤဒီးကဟဲက့ၤဆူယွၤပကစၢ်သးဘိအအိၣ်ကသ့ကန့ၢ်အဂီၢ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, ဆိၣ်ဂ့ၤက့ၤပမိၢ်ကိးဂၤဒဲး, မိၢ်သးပှၢ်မ့ၢ်ဂ့ၤ, မိၢ်သးစၢ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်သးစၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်မူဆူညါတၢ်ဒိၣ်ထီၣ်, ကမ့ၢ်ဖိသ့ၣ်တဖၣ် မိၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်လၢယွၤအဂီၢ်ကသ့ကန့ၢ်န့ၣ် ပဒိးအးလီၤလၢကစၢ်အစုပူၤန့ၣ်လီၤ. ပၢ်သးဘိယွၤဧၢ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢတၢ်ဖံးသကိးမၤသကိးတၢ်အပူၤ, ကစၢ်ကဟ့ၣ်အီၤတၢ်ကူၣ်သ့သ့ၣ်ညါတၢ်သးဆးသးပၢ်, ဒ်အမ့ၢ်ထူၣ်မိၢ်ပှၢ်သ့ၣ်တဖၣ်အသိး, ကမ့ၢ်ထူၣ်လၢအဂ့ၤဝဲ, ဒီးကဃံဝဲလၤဝဲလၢတၢ်အိၣ်ဖှိၣ်တဖှိၣ်အံၤအပူၤ, ဒီးလၢတၢ်သုးတၢ်ကျဲၤ တၢ်ဆိကမိၣ်တၢ်ကူၣ်ထီၣ်ဖးလီၤခဲလၢာ်, ကစၢ်ကဒုးကူၣ်တ့ဖးဘၣ်အီၤ, ကစၢ်ကအိၣ်ဒီးအီၤ, ကစၢ်ကလဲၤတၢ်ဒီး, ကစၢ်ကဒုးဒိၣ်ထီၣ်ထီထီၣ်တၢ်ဖံးတၢ်မၤသ့ၣ်တဖၣ်အံၤ ကဒိၣ်ထီၣ်ထီထီၣ်ဝဲပှီၤပှီၤခါဆူညါကသ့ကန့ၢ်အဂီၢ် ဒိၣ်အးလီၤစ့ၢ်ကီးလၢယွၤပကစၢ်စုပူၤန့ၣ်လီၤ. လီၤဆီဒၣ်တၢ်ပသရၣ်ဒိၣ်နီၢ်ကစၢ်ဒၣ်ဝဲဒီးသရၣ်သးစၢ်သ့ၣ်တဖၣ်, ခီဖျိလၢတၢ်အိၣ်ဖှိၣ်တဖှိၣ်အံၤကဒိၣ်ထီၣ်ထီထီၣ်အဂီၢ် ဃုကျဲဃုကပူၤဝဲဒၣ်အါမး, ဘၣ်ဆၣ်ကစၢ်တလဲၤတဒၣ်အီၤဘၣ်, ကစၢ်ဆိၣ်ဂ့ၤအီၤ, ဒီးဒ်အတၢ်မုၢ်လၢ်အတၢ်တိာ်ပာ်အသိး ကစၢ်မၤလၢပှဲၤန့ၢ်အီၤ, ဒီးတၢ်လၢအအိၣ် တၢ်လၢအလိၣ်ဝဲသ့ၣ်တဖၣ်ကအိၣ်ဒံးအါမး, ကစၢ်ကမၤလၢပှဲၤစ့ၢ်ကီးန့ၢ်ဘၣ်အီၤခါဆူညါ, ဒ်အတၢ်မုၢ်လၢ်အတၢ်တိာ်အသိး ကစၢ်ကအိၣ်ဒီးအီၤ, ကစၢ်ကဟ့ၣ်အီၤတၢ်ခွဲးတၢ်ယာ်, တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်တ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, သးအိၣ်ဃ့ထီၣ်စ့ၢ်ကီးတၢ်လၢ ပဖိမုၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ဒ်အမ့ၢ်ဖိသ့ၣ်တဖၣ်လၢ နုာ်လီၤဆူမုၢ်တဘျ့ခွါတဘျ့ဆၢကတီၢ်, မူဒါတၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဝဲဒၣ်လၢအဂီၢ်အါမး, ဒီးကစၢ်ကစိာ်ဆှၢအီၤ ကစၢ်ကကဟုကယာ်အီၤ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢတိဖျိမၤနၢၤကွံာ်တၢ်လ့တၢ်ပစီတၢ်အၢတၢ်သီအက့ၢ်အဂီၤကိးမံၤဒဲး, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ မူမၤလၤမၤကပီၤကစၢ်, သူဘူးကီၢ်သးဆူယွၤပကစၢ်အိၣ်ကသ့ကန့ၢ်အဂီၢ်န့ၣ်, စိာ်ဆှၢအီၤ, ဆိၣ်ဂ့ၤအီၤ, သိၣ်လိဒုးနၢ်ပၢၢ်အီၤ, ဟ့ၣ်အီၤတၢ်ကူၣ်တ့သ့ၣ်ညါသးစၢ်သးဖး, ဖဲတၢ်ကူၣ်ထီၣ်ဖးလီၤတၢ်ဆိကမိၣ်ဆိကမးတမံၤလၢ်လၢ်န့ၣ်, ကစၢ်ဧၢ, မၤပှဲၤန့ၢ်ဘၣ်အီၤန့ၣ်တက့ၢ်. သ့ၣ်ညါလၢ တနီၤလၢတၢ်ကူၣ်ဘၣ်ကူၣ်သ့ ကဘၣ်လူၤဃုဝဲ, တနီၤလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကအိၣ်ဒီးအီၤ, ကစၢ်ကစိာ်ဆှၢအီၤ, ကစၢ်ကဒီသဒၢန့ၢ်ဘၣ်တၢ်အၢတၢ်သီတၢ်လ့တၢ်ပစီအက့ၢ်အဂီၤကိးမံၤဒဲးန့ၣ် ပဒိးအးလီၤစ့ၢ်ကီးလၢကစၢ်စုပူၤလီၤ. ပၢ်သးဘိယွၤဧၢ, သးအိၣ်ဃ့ထီၣ်စ့ၢ်ကီးတၢ်လၢ ပဖိမုၣ်ဖိခွါဆံးသ့ၣ်တဖၣ်အဂီၢ် ဒ်အမ့ၢ်ပှၤခးသးဖိသ့ၣ်တဖၣ်အဃိ, ကစၢ်ကဆိၣ်ဂ့ၤဘၣ်အီၤ, တၢ်အိၣ်မူတၢ်ဒိၣ်ထီၣ်ဆူညါ, ကမ့ၢ်ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ခါဆူညါတၢ်အိၣ်မူကကဲထီၣ်တၢ်အိၣ်ဖှိၣ်အစုဒုၣ်စုတီၤ, ဒီးကနၣ်လိာ်ကသးဆးလၢတၢ်အိၣ်မူပူၤခါဆူညါကသ့, လၢတၢ်မၤလိမၤဒိးအပူၤ ကဒိကနၣ်တၢ်, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်မၤလိမၤဒိးတၢ်, အဲၣ်ကစၢ်အကလုၢ်ကထါ, ဒီးဂုာ်ကျဲးစၢးတၢ်အဂ့ၤကတၢၢ်, ဒီးကအိၣ်ဆူၣ်အိၣ်ချ့, ကသူၣ်ဖှံသးညီ, ကပှဲၤဂံၢ်ပှဲၤဘါ, ကပူၤဖျဲးဒီးတၢ်အၢတၢ်သီအက့ၢ်အဂီၤကိးမံၤဒဲးကသ့ကန့ၢ်အဂီၢ်န့ၣ်, ဆိၣ်ဂ့ၤဘၣ်ဖိမုၣ်ဖိခွါဆံးသ့ၣ်တဖၣ်ကိးဒ်နီၢ်ဂၤဒဲး ဒိၣ်ကတၢၢ်တဂၤတုၤလၢဆံးကတၢၢ်တဂၤန့ၣ်တက့ၢ်. ပၢ်သးဘိယွၤဧၢ, သးအိၣ်ဆၢဂ့ၤဆၢဝါစ့ၢ်ကီး မိၢ်သ့ၣ်တဖၣ် ဒ်အမ့ၢ်မိၢ်ဒၢသ့ၣ်တဖၣ်န့ၣ်ဂ့ၤ, မိၢ်အဖိဆံးသ့ၣ်တဖၣ်န့ၣ်ဂ့ၤ, ခဲခါဆၢကတီၢ်တၢ်အိၣ်သး တၢ်မၤအသးသ့ၣ်တဖၣ်အံၤ မ့ၢ်တၢ်လၢလီၤပျံၤလီၤဖုးဒိၣ်မး, ဘၣ်လဲၤခီဖျိဘၣ်တၢ်ဆူးတၢ်ဆါသ့ၣ်တဖၣ်အံၤ ပတထံၣ်ပတသ့ၣ်ညါ ပနၢ်ပၢၢ်တသ့ဘၣ်. အဃိဒီးနကဒီသဒၢဘၣ်မိၢ်လၢအအိၣ်ဒီးဟုဒီးသါသ့ၣ်တဖၣ်, ဒီးနကဒီသဒၢစ့ၢ်ကီးမိၢ်လၢအအိၣ်ဒီးဖိဆံးသ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိဖိလၢအီနုၢ်သ့ၣ်တဖၣ်န့ၣ်, ဖိဖိလၢအအိၣ်လၢဒၢလီၤတၢ်သၣ်သ့ၣ်တဖၣ်န့ၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တုၤမ့ၢ်ဆၢကတီၢ်ဘၣ်ဒီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတုၤမ့ၢ်ဆၢကတီၢ်ဘၣ်ဒီး ကအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ကန့ၢ်အဂီၢ် ပဒိးအးလီၤစ့ၢ်ကီးလၢကစၢ်စုပူၤန့ၣ်လီၤ. ပၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသ့ၣ်ညါလၢကစၢ်တၢ်အဲၣ် ကစၢ်တၢ်ကတဲာ်ကတီၤ လၢပတၢ်အိၣ်ဖှိၣ်တဖှိၣ်အံၤအပူၤ, ပထံၣ်ဘၣ်ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးဒီးဟဲက့ၤအိၣ်သကိးပှၤအါမး, ဒီးလၢတၢ်ရ့လိာ်မုာ်လိာ်သကိးသးဒီး ပတၢ်ဘူၣ်ထီၣ်ဘါထီၣ်ယွၤအလီၢ်န့ၣ် ပသ့ၣ်ညါလၢမ့ၢ်တၢ်မံသူၣ်ကျၢၤသးပှၤဒိၣ်မးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးလၢတၢ်ဃ့ၢ်မှံဟးဖျိး သုတသူၣ်ဟးဂီၤသးဟးဂီၤလၢကစၢ်အပူၤတဂ့ၤ, ကမ့ၢ်ဒၣ်ဝဲ ကစၢ်ဖိမုၣ်ဖိခွါသ့ၣ်တဖၣ်လၢတတံာ်တန့ၢ်သးလၢယွၤ ဖဲအိၣ်တပူၤလၢ်လၢ်န့ၣ် ကသ့ၣ်ညါလၢယွၤအိၣ်လီၤ. ယွၤအိၣ်တၢ်လီၢ်ကိးပူၤဒဲး, ဒီးယွၤကစိာ်ဆှၢအီၤ, ယွၤကဂၢၤဃာ်အီၤ, မုၢ်တနံၤယွၤကကတဲာ်ကတီၤစ့ၢ်ကီးတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် အဂ့ၤကတၢၢ်ကသ့ကန့ၢ်န့ၣ် ပဒိးအးလီၤစ့ၢ်ကီးလၢကစၢ်စုပူၤ, ဖဲအိၣ်တမှံၤတပူၤလၢ်လၢ်န့ၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်ကသ့အဂီၢ်န့ၣ် ပဒိးအးလီၤလၢကစၢ်စုပူၤန့ၣ်လီၤ. ပၢ်သးဘိယွၤဧၢ, ပသးအိၣ်ဆၢဂ့ၤစ့ၢ်ကီးပှၤလၢသူၣ်အိၣ်သးအိၣ်အံၤ မၤဂ့ၤမၤစၢၤတၢ်, တနီၤလၢထံဂုၤကီၢ်ဂၤလၢထံဆၢကီၢ်ဆၢ, မိၢ်သးစၢ်န့ၣ်ဂ့ၤ, မိၢ်သးပှၢ်န့ၣ်ဂ့ၤ, ဖိသးစၢ်သ့ၣ်တဖၣ်န့ၣ်ဂ့ၤ, အဝဲသ့ၣ်တဖၣ်တူၢ်လိာ်အိၣ်ဘၣ်ဟံၣ်ဃီဒူၣ်ထၢလၢထံဂုၤကီၢ်ဂၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤန့ၢ်အီၤကဲပူၤဒုၣ်ပူၤဒါ, ဒီးလၢပှၤသိၣ်ပှၤကျါ ကကဲထီၣ်ဒိထီၣ်ထီအဂ့ၤကတၢၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးအိၣ်ပိာ်မၤစၢၤအီၤ, သူၣ်ကညီၤသးကညီၤအီၤ, ကတဲာ်ကတီၤက့ၤတၢ်ဖံးတၢ်မၤ, တၢ်ဘျုးတၢ်ဆိၣ်ဂ့ၤ လၢအဂီၢ်အဂ့ၤကတၢၢ် ခါဆူညါတၢ်အိၣ်မူ, ကမူမၤလၤမၤကပီၤယွၤတကးဒံးဘၣ်, ကမၤဂ့ၤမၤစၢၤဘၣ်တၢ်ကသ့ကန့ၢ်ဒိၣ်န့ၢ်အါန့ၢ်ဒံးအလီၢ်ကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ ဆိၣ်ဂ့ၤအီၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါလၢမ့ၣ်အူဖးဆါသ့ၣ်တဖၣ်အံၤ မ့ၢ်ဒၣ်နဘျုးနဖှိၣ်နတၢ်ဆိၣ်ဂ့ၤဒီး လဲၤတၢ်ဘၣ်ဘျီးဘၣ်ဒါအဃိဒီး ပသ့ၣ်ညါခဲမုၢ်ဆ့ၣ်တနံၤစ့ၢ်ကီး မ့ၢ်ကစၢ်မုၢ်နံၤစီဆှံလီၤ. ကစၢ်ပှၤလၢတူၢ်ဘူးဃီၤသးဆူယွၤအအိၣ်ခဲလၢာ်, လၢတၢ်ဟဲဆူလၢ်ဟူကစၢ်အကလုၢ်ကထါသ့ၣ်တဖၣ် ကမ့ၢ်ဒၣ်ဝဲ ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးတၢ်သူၣ်အိၣ်သးအိၣ်တၢ်ဟ့ၣ်နီၢ်နီၢ်ဒ်အမ့ၢ်သးအတၢ်အီၣ်အံၤ ကတူၢ်လိာ်မုာ်အီၤလၢသးအကယဲၢ်လဲ ဒီးကကဲထီၣ်တၢ်မံသူၣ်ကျၢၤသးလၢအသးအကံၢ်ပူၤ ဒီးကအိၣ်မူစိာ်ခီအီၤခါဆူညါလၢတၢ်အိၣ်မူပူၤကဒဲကန့ၢ်အဂီၢ်န့ၣ် ပၢ်ယွၤဧၢ, ပဃ့ဆိတၢ်လၢကစၢ်ခဲမုၢ်ဆ့ၣ်တနံၤအတၢ်အိၣ်မူ မ့ၣ်အူဖးဆါခဲလၢာ်ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးအဂီၢ်, တၢ်ကစီၣ်မ့ၢ်ဂ့ၤ တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, နပှၤဂီၢ်မုၢ်လၢဟဲဘူၣ်ထီၣ်ဘါထီၣ်ယွၤသ့ၣ်တဖၣ်မ့ၢ်ဂ့ၤ, နကဆိၣ်ဂ့ၤဒီးအိၣ်ဖှိၣ်မၤစၢၤအီၤစိာ်ဆှၢအီၤန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပသ့ၣ်ညါလၢပနၢ်ဟူဘၣ်ကစၢ်အကလုၢ်ကထါ မ့ၢ်တၢ်လၢမံသူၣ်ကျၢၤသးပှၤဒိၣ်မးန့ၣ်လီၤ. ကစၢ်အကလုၢ်ကထါမ့ၢ်ဒၣ်ထံမူကျိလၢယွၤလီၤလၢပသးအလၢာ်ဘ့ၣ်ဘၣ်ပူၤ တနဲနဲတဘိယူၢ်ဃီလီၤ. ပမ့ၢ်ပာ်အီၤလၢပသးအလၢာ်ဘ့ၣ်ဘၣ်အလိၤန့ၣ် ကဲထီၣ်ထံမူလၢပဂီၢ်လီၤ. ပမ့ၢ်ပာ်ကွံာ်အီၤလၢတၢ်ကပၤန့ၣ် မ့ၢ်ဒၣ်တၢ်ကလီကလီလၢပတၢ်အိၣ်မူအပူၤန့ၣ်လီၤ. မ်ပကမ့ၢ်သကိးမိၢ်သ့ၣ်တဖၣ်လၢစိာ်မူစိာ်ဂဲၤက့ၤ ထံမူလၢပတၢ်အိၣ်မူပူၤခါဆူညါ လၢပတၢ်လဲၤခီဖျိကွၢ်ဆၢၣ်မဲာ် ပကအိၣ်ဒီးသးတၢ်ဂံၢ်တၢ်ဘါလၢလၢပှဲၤပှဲၤလၢကစၢ်ပူၤကသ့ကန့ၢ်အဂီၢ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ ဒီးဟံးစုနဲၣ်ကျဲသိၣ်လိဒုးနၢ်ပၢၢ်ပှၤ စိာ်ဆှၢက့ၤပှၤဆူညါ ဒ်တၢ်ဘၣ်ယွၤပကစၢ်အသးအသိးကသ့န့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢကတီၢ်ဒီးနၣ်ရံၣ်အံၤ တမ့ၢ်တၢ်လၢတၢ်ပှဲၤဘၣ်. တၢ်လၢအိၣ်လီၤတဲာ်အိၣ်ဝဲဒၣ်အါမး, တၢ်အိၣ်ဖှိၣ်အတၢ်လိၣ်တမံၤဘၣ်တမံၤမ့ၢ်ဂ့ၤ, ပပိာ်မုၣ်ကရၢအတၢ်လိၣ်တမံၤဘၣ်တမံၤမ့ၢ်ဂ့ၤ, ဒီးပကီၢ်ပျံၤပိာ်မုၣ်ကရၢအတၢ်လိၣ်သ့ၣ်တဖၣ်န့ၣ် ပလၢအိၣ်လၢထံဂုၤကီၢ်ဂၤအတၢ်လိၣ်သ့ၣ်တဖၣ်န့ၣ်ဂ့ၤ, ကစၢ်နမ့ၢ်တၢ်လၢတၢ်ပှဲၤကစၢ်လီၤ. နထံၣ်တ့ၢ်ကွၢ်တၢ်ဖျါန့ၣ်လီၤ. ဝံသးစူၤမၤလၢမၤပှဲၤန့ၢ်ဘၣ်အီၤခဲလၢာ်န့ၣ်တက့ၢ်. တၢ်လၢပဃ့သ့ၣ်တဖၣ်မ့ၢ်ဂ့ၤ, ပတဃ့သ့ၣ်တဖၣ်မ့ၢ်ဂ့ၤ, သူၣ်ကညီၤသးကညီၤဒီးဒိကနၣ်ဒီးဆိၣ်ဂ့ၤမၤလၢပှဲၤန့ၢ်ဘၣ်ပတၢ်ဃ့ထီၣ်ကိးထီၣ်သ့ၣ်တဖၣ်တက့ၢ်. ဃ့တၢ်အံၤတမ့ၢ်လၢပကလုၢ်ဒီးပတၢ်တီတၢ်လိၤဘၣ်. ပဃ့တၢ်ခီဖျိနဖိခွါကစၢ်ယ့ၣ်ၡူးခရံာ် လၢအအဲၣ်ပှၤဒီးအုၣ်က့ၤခီၣ်က့ၤပှၤတဂၤအမံၤ, တၢ်အဲၣ်ပၢ်ယွၤလၢမူခိၣ်ပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤကဒုဘၣ်လၢထးညဲကစၢ်ဖိမိၢ်ခွါကရူၢ်ခံ လၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ဃုာ်ဒီးယွၤပှၤမုၣ်လၢအိၣ်လၢသရိာ်စိမိပူၤ အိၣ်လၢ Zoom meeting အိၣ်လၢ Facebook live stream ကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.